ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်က့ၤတၢ်ဃ့ပူဖိသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုးတဒံးဘၣ်ဒံးအဂၤဘၣ်နီၤ, တဟါညါအံၤဒုး ယကဟဲတဲန့ၢ်သုဘၣ်ဃးဒီး တၢ်တဲလၢအလီၤသးကညီၤတဖျၢၣ်မ့ၢ်နီၤ. ဒီးတၢ်တဲပူတဖျၢၣ်န့ၣ်နီၤ အခိၣ်တီန့ၣ်ကဲဝဲဒၣ် သထ့ဖုပှၢ်ဒီးပှၤဆါတၢ်ဖိဖိမုၣ်နီၤ. အဃိသတးန့ၣ်နီၤ ယတၢ်တဲပူတဖျၢၣ်အံၤ မ့ၢ်အမုာ်ဧါတမုာ်ဧါဒီး ယတဲအီၤတသ့ဘၣ်နီၤ. ဒိးသန့ၤထီၣ်အသးလၢပှၤဟဲကနၣ်တၢ်ဖိသ့ၣ်တဖၣ်မ့ၢ်နီၤ. သုကနၣ်မ့ၢ်မုာ်ဒီးကနၣ်, ကနၣ်မ့ၢ်တမုာ်ဒီး ယမၤအိၣ်ဆူၣ်သုတဘၣ်ဘၣ်နီၤ. အဃိသတးန့ၣ်နီၤ ပတမၤယဲမၤနီၣ်ပသးလၢၤဘၣ်နီၤ, ပကလဲၤလၢပတၢ်တဲပူဖိလီၤ. တၢ်တဲတဘျီနီၤ, သဝီအိၣ်ဝဲဒၣ်တဖျၢၣ်နၤဧၢ, သဝီတဖျၢၣ်န့ၣ်နီၤ အိၣ်သူၣ်လီၤအသးလၢ ကွံလါဟ့နီၤ. အဃိသတးန့ၣ် ဘၣ်တၢ်ယုၢ်ဝဲဒၣ်မံၤလၢ ကွံလါဟ့သဝီနီၤ. ဒီးလၢကွံလါဟ့သဝီအပူၤန့ၣ် တၢ်တဲဒၣ်နီၤ, အိၣ်ဝဲဒၣ်ဒီးပှၤဒီမါဝၤခံဂၤနၤဧၢ. ပှၤဒီမါဝၤခံဂၤန့ၣ်နီၤ တၢ်တဲဒၣ်နီၤ အဖှီၣ်ဘၣ်ဆၣ်သနာ်က့ အဲၣ်လီၤကွံလီၤသးဒိၣ်မးနီၤ. နသ့ၣ်ညါတၢ်လီၤနီၤ လၢသဝီပူၤဒီး ပှၤကဲဒိၣ်အိၣ်ဒီး ပှၤဖှီၣ်ဖိအိၣ်လီၤနီၤ. ဘၣ်မနုၤဃိလဲၣ် သဝီဘၣ်ဖျၢၣ်ဖျၢၣ်န့ၣ်နီၤ နကွၢ်ဘၣ် ပှၤကဲဒိၣ်ကဲဒိၣ်လဲၤလဲၤ, ပှၤဖှီၣ်ပှၤဖှီၣ်လဲၤလဲၤ ကဲန့ၣ်တအိၣ်ကြီဘၣ်နီၤ. အါဒၣ်တက့ၢ်န့ၣ် အိၣ်ဝဲဒၣ်လၢ ပှၤဖှီၣ်ဒီးဖှီၣ်တနီၤ, ပှၤကဲဒိၣ်ကဲဒိၣ်တနီၤ အဃိသတးန့ၣ် အသုအိၣ်ယီၤကျဲၣ်ထီၣ်ဃုာ်သးမ့ၢ်နီၤ. တၢ်တဲဒၣ်ဖဲန့ၣ်နီၤ ပှၤဒီမါဝၤခံဂၤန့ၣ်နီၤ အသုမၤဝဲဒၣ်မုၢ်ကျိၤဝဲၤကွာ်မနုၤလဲၣ်န့ၣ်နီၤ မၤဝဲဒၣ်ဘၣ်ဃးဒီးတၢ်သူၣ်တၢ်ဖျးတၢ်, တၢ်ဘုၣ်ထိၣ်ဘုၣ်ဆီ တၢ်ဘုၣ်မဲာ်တလူၢ်မဲာ်တလဲး တၢ်ဘုၣ်ဝဲဒၣ်ဆၣ်ဖိကီၢ်ဖိဝဲန့ၣ်နီၤ. တၢ်တဲဒၣ်အခါမ့ၢ်ဘၣ်ဒီးအသုဆါဝဲဒၣ်သဝီတဝီကဲန့ၣ်မ့ၢ်နီၤ. အဃိသတးန့ၣ်နီၤ တၢ်တဲဒၣ်လၢ ပှၤဒီမါဝၤခံဂၤန့ၣ်နီၤ အိၣ်ဝဲဒၣ်ဖဲန့ၣ်နီၤ အနံၣ်ယ့ၤအလါအါဝဲလၢပှၤနၤ အဲၣ်လီၤကွံလီၤအသးနီၤ တၢ်တဲဒၣ်မၤအီၣ်စံဘှီယ့န့ၣ် ထီၣ်ဂ့ၤမးနီၤ. ပှၤဟဲပှ့ၤဒၣ်နီၤ ပှၤဟဲပှ့ၤအတၢ်န့ၣ်အါမး, ဒီးတၢ်လီၢ်တၢ်လၤသ့ၣ်တဖၣ်န့ၣ် ပှၤပှ့ၤအီၣ်တၢ်သ့ၣ်တဖၣ်န့ၣ်အါမး, အဆါန့ၣ်နီၤ တၢ်တဲဒၣ်တနံၤဂီၢ်တနံၤဂီၢ်န့ၣ် ထွဲးထီၣ်ညါအါညါအါနီၤ. အဃိသတးန့ၣ် ကျိၣ်စ့လၢဟဲနုာ်သ့ၣ်တဖၣ်န့ၣ်နီၤ အသုစူၤဃာ်ဝဲဒၣ်လၢ အဖိကိးဖျဲၣ်လီၤနီၤ. ဘၣ်မနုၤဃိလဲၣ် ဆၢကတီၢ်ဖဲန့ၣ်န့ၣ် အကဲဝဲဒၣ်လၢ အမါန့ၣ်အဒၢထီၣ်မ့ၢ်နီၤ. အဃိသတးန့ၣ်ဖဲန့ၣ်နီၤ အမါန့ၣ်ဒၢထီၣ်ဘၣ်ဒီး တၢ်တဲဒၣ်လၢ အဝဲကဘၣ်စူၤကျိၣ်စူၤစ့ဒီးကဘၣ်ဒုးအိၣ်ဖျဲၣ်တၢ်အဖိမ့ၢ်နီၤ. အဃိသတးန့ၣ်နီၤ ပမ့ၢ်ဘၣ်တဲလၢအချ့န့ၣ်နီၤ အိၣ်ဝဲဒၣ်ဖဲန့ၣ်နီၤ မၤဝဲဒၣ်တနံၣ်ဘၣ်တနံၣ် တသီဘၣ်တသီ တလါဘၣ်တလါ လဲၤပူၤကွံာ်ဘၣ်ဒီး တၢ်တဲဒၣ်အမါန့ၣ်ဒၢပှၢ်နၤဧၢ. တုၤမ့ၢ်လၢအမါန့ၣ်ဒၢပှၢ်တဘျီဒီး အခါဘၣ်လၢကဘၣ်အိၣ်ဖျဲၣ်အဖိနၤဧၢ, ကဘၣ်အိၣ်ဖျဲၣ်အဖိဘၣ်ဒီး တၢ်တဲဒၣ်လၢ အဝဲ အဝၤန့ၣ်မ့ၢ်နီၤ, တၢ်တဲဒၣ်ဒုးအီၣ်ဝဲဒၣ်လၢ စဲးဘ့ ပှၤကိးဒၣ် စဲးဘ့ စဲးဘ့ကၤအိၣ်ခါမ့ၢ်, စဲးဘ့ကၤ ပှၤကိးအံၤကိးတဘၣ်, အကဲဒၣ်လ့ၣ်ယီၢ်စဲးဘ့အိၣ်စဲးမ့ၢ်နီၤ, ပှၤတီၢ်ဆၢဝဲဒၣ်လၢလ့ၣ်ယီၢ်စဲးဘ့ဝဲလဲၤဝဲန့ၣ်, လဲၤဝဲဒီးနီၤ လဲၤဝဲဒၣ်လၢအဝဲ ဖံသးပှၢ်န့ၣ်ဟံၣ်ဝဲဒီး တၢ်တဲလဲၤပာ်ဝဲန့ၣ်ဃဲနီၤ, လဲၤပာ်ဝဲဘၣ်မနုၤဃိလဲၣ်နီၤ, အဝဲမ့ၢ်လဲၤကိးဒၣ်ဖံသးပှၢ်ဒီး ဘၣ်လဲၤတၢ်လီၢ်ဖးညါအံၤ, အဃိသတးန့ၣ် အဝဲလဲၤဝဲလၢဖံသးပှၢ်အံၤန့ၣ် လဲၤဝဲဒီး ဖံသးပှၢ်န့ၣ် ဟီဒီးပမ့ၢ်တဲန့ၣ် အမၤအီၣ်စံဘှီအံၤလီၤ, ဒုးအိၣ်ဖျဲၣ်အဖိဒီး ဘၣ်ဖ့ၣ်ဒီးကျိဖ့ၣ်လၢစွဲန့ၣ်မ့ၢ်နီၤ, အဝဲ တမ့ၢ်လၢပှၤလဲၤအိၣ်ဖျဲၣ်အဖိတဂၤတမ့ၢ်ဘၣ်နီၤ, လဲၤအိၣ်ဖျဲၣ်အဖိဒ်သိးဒီးတၢ်ဆါဟံၣ်ကန့ၣ်လီၤ. အဃိသတးန့ၣ် တၢ်တဲဒၣ်မ့ၢ်လၢ တၢ်တမီခံဂၤန့ၣ် လဲၤဝဲဒၣ်ဖဲဖံသးပှၢ်ဟံၣ်န့ၣ်နီၤ, လဲၤဘၣ်ဒီး လဲၤဖံသးပှၢ်ဟံၣ်ဘၣ်ဒီး ဖံသးပှၢ်န့ၣ်နီၤ ကိးဃၢၤဝဲဒီး လဲၤဆှၢဝဲလၢ အဝဲခါဆံးဆံးဖိတဖျၢၣ်အပူၤန့ၣ်, တၢ်တဲဒၣ်ဖဲန့ၣ်နီၤ ပှၤဒီမါဝၤခံဂၤန့ၣ် အိၣ်ဝဲဒၣ်ဖဲန့ၣ်ဃဲကနး, အိၣ်ဝဲဒၣ်ဖဲန့ၣ်ဃဲကနးဘၣ်နီၤ, တၢ်တဲန့ၣ်နီၤ အိၣ်ဝဲဒၣ်ဖဲန့ၣ်နီၤ တုၤမ့ၢ်လၢအမါန့ၣ် ဟၢဖၢဆါဒိၣ်ထီၣ် ဒိၣ်ထီၣ် ဒိၣ်ထီၣ်ဘၣ်ဒီး တၢ်တဲဒၣ်ဆၢကတီၢ်ဖဲန့ၣ်ဘၣ်ဒီး ပှၤနၤ အဝဲအဝၤန့ၣ် လဲၤကိးဝဲဒၣ်ဖံသးပှၢ်လီၤနီၤ. ဘၣ်မနုၤဃိလဲၣ် ဖံသးပှၢ်ဒီး အဘၣ်လဲၤကွၢ်ဝဲဒၣ်အဝဲပှၤမိၢ်ဒီးလၢအဃၣ်ဃၢၤတဂၤမ့ၢ်နီၤ. အဃိသတးန့ၣ် ဖဲန့ၣ်တၢ်ဘၢၣ်စၢၤန့ၣ်နီၤ အဝဲဖံသးပှၢ်န့ၣ် တၢ်တဲဒၣ်နၤ တၢ်ဖံးတၢ်မၤအါနီၤ အဝဲလဲၤကွၢ်တချုးဘၣ်နီၤ. လဲၤကွၢ်တချုးဘၣ်ဒီး ပှၤနၤလၢန့ၣ်ဟီဒီး ဟၢဖၢဆါမၤတက့ၢ်လၢၤဒီး ဘၣ်သးအိၣ်ဖျဲၣ်ဖိညါန့ၣ် မၤတပ့ၢ်လၢၤဘၣ်. တဘျီန့ၣ် အကစၢ်န့ၣ် ဒုးအိၣ်ဖျဲၣ်အကစၢ်သးလီၤနီၤ. တဘျီန့ၣ် အဝဲဆူဝဲနီၤ ဆူဝဲဒၣ်ထံန့ၣ်နီၤ တဝီဝီတထီၣ် ခံဝီတထီၣ် လၢအဝၤတဟီဒီး တဟဲက့ၤတယ့ဘၣ်. တၢ်မနုၤလဲၣ် တၢ်ဘၢၣ်စၢၤန့ၣ် ဘၣ်လဲၤတကၠိတအိၣ်တစဲးမ့ၢ်နီၤ, ခးတဖျၢၣ်တဖျၢၣ်တမ့ၢ်တဘုးတၢ်သးယၤ အိၣ်တၢ်လီၢ်ဖးညါ, အဃိသတးန့ၣ် အဝၤန့ၣ်လဲၤဘီဒီးတဟဲက့ၤဘၣ်နီၤ, ဟဲက့ၤဘီဒီး အဝၤ မ့ၢ်တဲကမၣ်ဖိစဲးဖိနီၤ အဝၤန့ၣ်တဟဲက့ၤဘၣ်, ဟဲက့ၤဘီနီၤ တၢ်တဲဒၣ်ဖဲနီၤ အမါန့ၣ်နီၤ ဒုးအိၣ်ဖျဲၣ်လီၤကစၢ်သးလီၤနီၤ, ဆူဆူဆူဝီဒီးတုၤမ့ၢ်လၢ ဆူဒီးနီၤ ဆူဝဲဒၣ်တၢ်န့ၣ်ဖျိးထီၣ်ဘီဒီး တၢ်တဲဒၣ်တဘျီဃီဖဲန့ၣ်မ့ၢ်နီၤ, အဝဲ အသွံၣ်န့ၣ် ထီၣ်ဖှိၣ်သးလၢခိၣ်မ့ၢ်နီၤ, ထီၣ်ဖှိၣ်သးလၢခိၣ်ဒီး မဲာ်ဘှဲထီၣ်နါဘှဲထီၣ်ဘီန့ၣ်နီၤ စုဆိၣ်လဲၤခီဆိၣ်လဲၤဘီဒီး အဝဲ တၢ်တဲဒၣ်ဖဲန့ၣ်နီၤ အမါန့ၣ်သံဝဲဖဲလီၢ်မံခိၣ်န့ၣ်, သံဝဲနီၤ မ့မ့ၢ်လၢအဖိန့ၣ်နီၤ အိၣ်ဖျဲၣ်လီၤန့ၣ် ဟီၣ်ညါ ဟီၣ်ယၤန့ၣ်နီၤ ဟီၣ်တဲတဲသးန့ၣ် တဘျီန့ၣ်တုၤမ့ၢ်လၢ အပၢ်န့ၣ်နၢ်ဟူဝဲလၢနီၤ အဖိန့ၣ်ဟီၣ်ဝဲတဟဲက့ၤနီၤနီၤ ဟဲက့ၤဘီဒုးပှၤနၤ ကွၢ်ဝဲဒၣ်အဖိန့ၣ်အိၣ်ဖျဲၣ်လံနၤ ကွၢ်ဒၣ်အဖိန့ၣ်အိၣ်ဖျဲၣ်လံဘီဒုး ကွၢ်ဝဲလၢအမါအီၤဒုး အမါန့ၣ်မဲာ်ဘှ့ၣ်ခီၣ်ညိၣ်လဲၤသးယဲန့ၣ်ဘီဒုး အဝၤန့ၣ်နီၤ တၢ်တဲဒၣ်ထံၣ်ထီၣ်ဝဲလၢအမါန့ၣ် မဲာ်ဘှ့ၣ်ခီၣ်ညိၣ်လဲၤသံဘီဒုး အဝဲအဝၤန့ၣ်ထီၣ်လီၤခီၣ်ဒူန့ၣ်ကျူနၤ လၢအဟီၣ်ခိၣ်လိၤန့ၣ် တဘျီန့ၣ် အဝဲဟီၣ်လီၤနီၤ ဟီၣ်ဝဲဒုးဖီၣ်လီၤဝဲဒၣ်ဟီၣ်ခိၣ်ကမူၣ်ဖးဆါကမူၣ်န့ၣ် ဖှံထီၣ်လၢခိၣ်သၣ်ခံလိၤန့ၣ်နီၤ ဖှံထီၣ်ခိၣ်သၣ်ခံလိၤန့ၣ် ဖဲထုးလီၤပယၤခိၣ်သၣ်ကဆူၣ်န့ၣ် ဟီၣ်ယၤန့ၣ်နီၤ တၢ်တဲန့ၣ်နီၤ ပှဲၤပှဲၤသဝီပူၤန့ၣ် ဖဲန့ၣ်ဘၣ်လၢဖးဖီမုၢ်တကွၢ်မုၢ်အဃိသတးန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ်နီၤ မံတန့ၢ်ဂဲၤတန့ၢ်လၢၤဘၣ်နၤ ဆၢကတီၢ်ဖဲန့ၣ်ဘီနီၤ တုၤမ့ၢ်လၢအဝဲအဝၤန့ၣ်ဟီၣ်တကဲသးဘီဒုး ဖံသးပှၢ်န့ၣ်ဟဲနီၤ ဖံသးပှၢ်န့ၣ်ဟဲဘီဒုး ကွၢ်ဝဲဒၣ်နီၤ တဲဒၣ် တၢ်လံၤဖိဧၢနီၤ မ့ၢ်ဘၣ်မ့ၢ်မံၤဧါနီၤ တဘျီန့ၣ် အဝဲ ကလဲၤ အဝၤန့ၣ်ကွၢ်ထီၣ်ဝဲဒၣ် ဖံသးပှၢ်မဲာ်သၣ်ဘီဒုး ကွၢ်ဝဲဒၣ်မဲာ်သၣ်မုာ်ယုၢ်နီၤ တဘျီန့ၣ်တတဲတၢ်နီတမံၤဘၣ် အဝဲလဲၤလၢအဖိဘီနီၤ ကွၢ်ဝဲဒၣ်အဖိန့ၣ်နီၤ ဘၣ်လၢအပိာ်မုၣ်ဖိနၤဧၢ ပိာ်မုၣ်ဖိနီၤ ဖဲန့ၣ်နီၤ အဝဲ ကလဲၤ ပှၤဆါတၢ်ပှ့ၤတၢ်တဂၤန့ၣ်မ့ၢ်နီၤ ပှၤဆါတၢ်ပှၤမၤအီၣ်စုဘီအံၤတဂၤန့ၣ် အဝဲ ဖီၣ်န့ၢ်ဝဲဒၣ်သွံၣ်တဘ့ၣ်ဘီနီၤ အဝဲ ဘိၣ်ဘံထီၣ်ဝဲဒၣ်အဖိနီၤ ထွါက့ၤဝဲဒၣ်မနုၤန့ၣ် အဖိမုၣ်အဝဲ အသွံၣ်အသွ့ဒီးအဃိအဃးဆၢန့ၣ်ဘီဒုး မၤကဆှီဘီဒုး ကၠီထီၣ်အဖိဘီနီၤ တၢ်တဲဒၣ်မၤမံဝဲအဖိမုၣ်န့ၣ် မၤမံဝဲအဖိမုၣ်နီၤ ဖဲန့ၣ်နီၤ ဆၢကတီၢ်တဲဒၣ်ဖဲန့ၣ်ဘီဒုး အဝဲအမါန့ၣ်သံဘီနီၤ ဖံသးပှၢ်န့ၣ်မၤတဘၣ်ယံၤဘၣ် မၤတဘၣ်ဘၣ်ဘီဒုး တုၤလၢမုၢ်ဝါဘီဒုးနီၤ အဝၤန့ၣ်မၤဘူၣ်ထီၣ်မၤဘါထီၣ်က့ၤဝဲဒၣ်အမါမူးမူးနီၤနီၤ မၤဘူၣ်ထီၣ်မၤဘါထီၣ်က့ၤဒၣ်အမါဝံၤဘီဒုး ပမ့ၢ်ဘၣ်တဲန့ၣ်နီၤ အဝဲဘၣ်အိၣ်တ့ၢ်က့ၤဝဲဒၣ်လၢအဖိမုၣ်ခံဂၤလီၤနီၤ ဆၢကတီၢ်ဖဲန့ၣ်နီၤ တုၤမ့ၢ်လၢအမါန့ၣ်ပာ်တ့ၢ်ကွံာ်ဘီဒုး အဝဲဘၣ်ကွၢ်ထွဲဝဲဒၣ်အဖိအံၤနီၤ အဝဲဘၣ်ဘုၣ်လီၤတၢ်ဘၣ်သူၣ်ဘၣ်ဖျးတၢ်ဘၣ်ဖံးဘၣ်မၤအံၤမ့ၢ်နီၤ အဃိသတးန့ၣ်နီၤ တၢ်တဲဒၣ်ဖဲန့ၣ် အဝဲအမၤအီၣ်မၤအီန့ၣ်နီၤ တၢ်တဲဒၣ်တလဲၤထီၣ်လဲၤထီလၢၤဘၣ်နီၤ တၢ်န့ၣ် လီၤလီၤလီၤဝဲနီၤ ဆၢကတီၢ်ဖဲန့ၣ်ဘီန့ၣ် ပမ့ၢ်ဘၣ်တဲနီၤ အဝဲကွၢ်ထွဲလၢဖိမုၣ်န့ၣ်နီၤ ကွၢ်ထွဲဖိမုၣ်န့ၣ် ဒုးအီၣ်ဝဲဒၣ်လဲၤမဲာ်တလဲၤနုၢ်ထံလဲၤကျီနုၢ်ထံန့ၣ်နီၤ လဲၤဘ့ၣ်ဝဲလၢဂီၤခီဒုးအီၣ်ဝဲဒၣ် ကွၢ်ဝဲဒၣ်ကန့ၣ်နီၤ ပမ့ၢ်ဘၣ်တဲန့ၣ် တနံၤဘၣ်တနံၤ တသီဘၣ်တသီ တလါဘၣ်တလါဝဲနီၤ အဖိမုၣ်န့ၣ်ဒိၣ်ထီၣ်အံၤနီၤ အဖိမုၣ်ဒိၣ်ထီၣ်ဘျီဒုး ပမ့ၢ်ဘၣ်တဲလၢနီၤ အဝဲသူၣ်ဘုၣ်အီၣ်တၢ် သူၣ်အီၣ်တၢ်သ့ၣ်တဖၣ်န့ၣ်နီၤ ပမ့ၢ်ဘၣ်တဲတၢ်လီၤလီၤနီၤ ဟီၣ်ခိၣ်ဟီၣ်ဒံးတဂ့ၤလၢၤဘၣ် ဆၣ်ဖိကီၢ်ဖိဒီး မ့ၢ်လၢတနံၣ်ဘၣ်တနံၣ်ဒီး ဖှံထီၣ်အါထီၣ် တညီလၢၤဘၣ် ဘၣ်မနုၤဃိလဲၣ် အတၢ်န့ၣ် အဝဲဆါကွံာ်ဒၣ်မိၢ်လံၤမိၢ်ပှၢ်ဆၢန့ၣ် လၢာ်ဘီဒုး မိၢ်ကနီဖိ ခွါကနီဖိဆၢန့ၣ်ဒုး ပမ့ၢ်ဘၣ်တဲန့ၣ် ဘၣ်ကၠီဘၣ်ကဝါတသ့အါဒံးဘၣ်အဃိသတးန့ၣ်နီၤ အတၢ်န့ၣ်ပှံၤထီၣ်အါထီၣ်တသ့ဘၣ် တုၤမ့ၢ်လၢအတၢ်ဟဲနုာ်တအိၣ်လၢၤဘၣ်ဘီန့ၣ်နီၤ ပမ့ၢ်ဘၣ်တဲန့ၣ် အဝဲကဘၣ်ဟးလူၤပှ့ၤအီၣ်က့ၤဒၣ်ပှၤတၢ် ဘၣ်မနုၤဃိလဲၣ် အဆၣ်ဖိကီၢ်ဖိသ့ၣ်တဖၣ်န့ၣ်ဒုး အကစၢ်မ့ၢ်ပာ်အီၣ်ဝဲဒၣ်ကစၢ်ဂီၢ်နီၤ အီၣ်ဝဲဒၣ်အီၣ်ဝဲဒၣ်ဘီဒုး ပမ့ၢ်ဘၣ်တဲန့ၣ် အတၢ်မ့ၢ်လၢာ်ဘီဒုး အမၤအီၣ်စံဘှီအံၤသ့ၣ် မုၢ်ကျိၤဝဲၤကွာ်သ့ၣ်တသ့လၢၤဘၣ်နီၤ အဃိသတးန့ၣ် အဝဲဘၣ်လူၤပှ့ၤအီၣ်ဝဲနီၤ ကျိၣ်စ့လၢအစူၤဃာ်ဝဲဒၣ် အိၣ်တ့ၢ်တစဲးတမှဲးစ့ၢ်နီၤဒုး ပှ့ၤအီၣ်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 ဒီး ပမ့ၢ်ဘၣ်တဲန့ၣ် အတၢ်န့ၣ်လၢာ်နီၤ အတၢ်န့ၣ်လၢာ်ဘီနီၤ ပမ့ၢ်ဘၣ်တဲန့ၣ် ပှၤနၤအကစၢ်ဒုးနီၤ ဂုာ်ကျဲးစၢးမၤတၢ်ညါနီၤ အဖိမုၣ်သ့ၣ်မုၣ်ကနီၤယ့ၢ် အဃိသတးန့ၣ် တၢ်တဲဒၣ်နီၤ အကစၢ်န့ၣ်နီၤ မုၢ်ကျဲးစၢးမၤယါနီၤ ဖံးတၢ်မၤနီၤ သူၣ်လီၤ တၢ်ဖိမဲသ့ၣ်တဖၣ်န့ၣ် တၢ်ဖိမဲသ့ၣ်တဖၣ်န့ၣ်နီၤ မဲအီၤတဂ့ၤတဝါဘၣ် အိၣ်ဝဲကန့ၣ် ပှၤနၤအကစၢ်ဒုးနီၤ သူၣ်ဘၣ်ဒိသးဘၣ်ဒိညါန့ၣ် မၤတဘၣ်လၢၤဘၣ် နၤ ကျဲကတၢၢ်ဒုးဟုသးလၢမးယ့ၢ်လီၤ အဃိသတးန့ၣ်နီၤ တၢ်တဲနီၤ အဝဲအိၣ်ဝဲဒၣ်တနံၣ်ဘၣ်တနံၣ် တသီဘၣ်တသီဘၣ်ဒုးနီၤ တုၤမ့ၢ်လၢ အတၢ်န့ၣ်တအိၣ်နီတမံၤလၢၤဘၣ်နီၤ အကလဲၤဆါဝဲဒၣ်ဆၣ်ဖိကီၢ်ဖိ ဒီးဆၣ်ဖိကီၢ်ဖိတအိၣ်လၢၤဘၣ် အကလဲၤဆါဝဲဒၣ်တၢ်ဒိးတၢ်လၣ် ဒီးတၢ်ဒိးတၢ်လၣ်သ့ၣ်တဖၣ်န့ၣ်ဒီး ဒုးသၣ်ကွဲနုာ်ကွဲနီၤ တၢ်ဒိးတၢ်လၣ်တၢ်သူၣ်ထီၣ်သၣ်သ့ၣ်တဖၣ်န့ၣ် အလၣ်သွံးအညီနွဲၣ် အိၣ်စၢၤအံၤနီၤ ကွဲနုာ်ကွဲနီၤညါန့ၣ်နီၤ မ့ၢ်လၢဆါဒုး ပှၤတပှ့ၤအီၣ်လၢၤဘၣ် ဒီးကွၢ်လၢမ့ၢ်လၢထိၣ်ဖိဆီဖိဒီး အဝဲ အဒံၣ်သ့ၣ်တဖၣ်န့ၣ် အဒံၣ်ချံသိၣ်ဒီး မ့ၢ်လၢဆါဒီးပှၤတအီၣ်ဘၣ် တၢ်န့ၣ်အိၣ်ထဲန့ၣ် တၢ်ဂ့ၢ်ကီလဲၤလဲၤလီၤဒုးနီၤ အပၢ်လၢန့ၣ်ဒုးနီၤ ခိၣ်သၣ်ဃံဆါယါမးနီၤ မံနီၤလၢ အဝဲလီၢ်ဆ့ၣ်နီၤခိၣ်န့ၣ် ကွၢ်ထီၣ်ပၠးလၢ ဆၣ်ခဲန့ၣ် တဘျီန့ၣ် ပၢ်ဟီၣ်လီၤစုလၢ အဝဲမဲာ်တူၢ်ခံန့ၣ်နီၤ ဆိကမိၣ်တၢ်ဃဲနီၤ ဘၣ်မၤယဲလဲၣ် တဘျီန့ၣ် အဖိမုၣ်န့ၣ်ဟဲလီၤနီၤ အဖိမုၣ်ဟဲတဲအီၤ ပၢ် ဒီးနမံနီၤ နကွၢ်လၢအဝဲ လၢ်ခဲး လၢ်ခဲးဆါဒီး တၢ်န့ၣ် မ့ၢ် နနာ်လၢ်ခဲးအီၤ မ့ၢ်လၢ်ခဲးအိၣ်ပှဲၤခဲးပှဲၤခဲး မ့ၢ်နနာ်ဧါနီၤ တဘျီန့ၣ်အဖိမုၣ်န့ၣ်နီၤ တဲဝဲဒၣ် အပၢ်ဘီဒီး အပၢ်န့ၣ်တဲဆၢဒၣ်ဂ့ၤနီၤ ဖိမုၣ်ဧၢနီၤ တမ့ၢ်ဒ်သိးနတၢ်ဆိကမိၣ်ဘၣ်နီၤ ပၢ်ဒုး ကျဲကတၢၢ်ဒုးဟုသးလၢာ်လံနီၤ မၤတသ့မၤတဘၣ်လၢၤဘၣ်နီၤ အံၤဒီးဘုသူၣ်ဘုသးလၢပကအီၣ်ဂီၢ်ဒီးတအိၣ်လၢၤဘၣ်နီၤ, ကျိၣ်စ့လၢပကလဲၤပှ့ၤအီၣ်ဘုဘ့ၣ်ဘုသးဒီး တအိၣ်လၢၤယဲဘၣ်. အဃိသတးဒီးမၤတဘၣ်လၢၤဘၣ်နီၤ, ပၢ်ဒုးတၢ်ဆိကမိၣ်အါလီၤ, မၤတၢ်အံၤလၢ အဝဲပကစၢၢ်လီၤပကိာ်မးနီၤ. တဘျီန့ၣ်အဖိမုၣ်န့ၣ်တဲဒၣ် အၢ ပၢ်ဧၢ, မၤကဲန့ၣ်တဂ့ၤနၤဧၢနီၤ, အဝဲ ထံထီၣ်သ့န့ၣ်ထံလီၤသ့လီၤနီၤ. အဖိမုၣ်န့ၣ်တဲအီၤ, အပၢ်န့ၣ်ဆိကမိၣ်ဒၣ်ဒီး ဘၣ်ဒီးဘၣ်အံၤနီၤ. တဘျီန့ၣ်နီၤ ဖဲအပၢ်န့ၣ်ဆိကမိၣ်အဖၢမုၢ်န့ၣ်နီၤ, ပှၤဟဲလၢဟံၣ်မဲာ်တၢ်နၤဧၢနီၤ, ပှၤဟဲတကျိၤဝဲဒၣ်ညါဒီးကိးန့ၣ် ကျိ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  တဘျီန့ၣ်အပၢ်န့ၣ် အဲၣ်နၤပှၤနီၤ, ဖဲတၢ်ဆိကမိၣ်အါဖၢမုၢ်ဒီး မ့ၢ်မတဂၤဟဲဒိၣ်ဒိၣ်ကျူၣ်ဟဲဒိၣ်ဒိၣ်ကျိၤကျဲၤတၢ်လဲၣ်နီၤ, ယကလဲၤကွၢ်စါပၠးထံၣ်နီၤ. တဘျီန့ၣ်အပၢ်န့ၣ်စံၣ်လီၤဒီးလဲၣ်နီၤ, အပၢ်န့ၣ်စံၣ်လီၤလဲၤဝဲလဲၤလဲၤဝဲထံၣ်တၢ်လၢနီၤ, အဝဲ ပှၤဖိသၣ်ခွါဖိတဂၤနၤဧၢ ဖိသၣ်ခွါဖိတဂၤန့ၣ် အဝဲဟဲတကျိၤကျဲၤနီၤပှၤ. အပၢ်န့ၣ်ကွၢ်တၢ်မ့ၢ်ဖိသၣ်တဂၤမ့ၢ်ကဟဲပှ့ၤအီၣ်တၢ်အီၤ, မ့ၢ်ဟဲပှ့ၤအီၣ်တၢ်ဒီး ဆါန့ၢ်အီၤန့ၢ်ပၠးလဲၣ်နီၤ. အံၤဒီးဆၣ်ဖိကီၢ်ဖိမဲာ်တလူၢ်မဲာ်တလဲၤဒီးတအိၣ်လၢၤ, ထိၣ်ဆီဒီးတအိၣ်အါလၢၤယဲဘၣ်. မ့ၢ်ဟဲပှ့ၤအီၣ်ဒီးတၢ်ဒီးဆါန့ၢ်တန့ၢ်ဘၣ်နၤဧၢ. တဘျီန့ၣ်အဝဲလဲၤလီၤ, လဲၤလဲၤဘီဒီးလဲၤအီၣ်ဝဲကျဲန့ၣ်ကွၢ်ကနၤဒီးတဲဒၣ်, ဒီးဖိဒိၣ်ဒီးနတၢ်အံၤဘၣ်မံမံၤအီၤဧါ. ဒီးဖါတံၢ်ဒီးအဝဲ နီၢ်ကွံလါအိၣ်ဖဲအံၤဧါ. အပၢ်န့ၣ်ဆိကမိၣ်ထီၣ်ဝဲဒၣ်, ဒီးပှၤတဂၤဒီးဟဲကးလၢသးဖိမုၣ်ဒီး မ့ၢ်ဘၣ်မနုၤလဲၣ်. ဒီးယဖိမုၣ်ဒီးအိၣ်မးလၢဟံၣ်ပူၤန့ၣ် ဒီးဘၣ်မံမံၤအီၤ. မ့ၢ်ဘၣ်ဖါတံၢ်ဒီး ယဟဲဟးအိၣ်သကိးနဖိမုၣ်ဧါ. အဝဲတဲဒၣ်ဖါတံၢ်န့ၣ်နီၤ, အဝဲဆဲးလီၤအဲၣ်ဘၣ်သး, အဝဲထုးဘၣ်ဒီးကလုၢ်နၤ. တဘျီန့ၣ် ဝဲပှၤဆါတၢ်ဖိန့ၣ်နီၤ, ပှၤဘူၣ်အီၣ် ပှၤမၤအီၣ်စံးဝါယဖိတဂၤန့ၣ် ကွၢ်ဝဲဒၣ် ဖိသၣ်ဖိတဂၤန့ၣ် ဒီးဖိဒိၣ်ဒီးမ့ၢ်ဒီး နအိၣ်နဒူဒူအိၣ်တဝီဖိလီၤ, ဖါတံၢ်တထံၣ်ဘၣ်နီတဘျီမး. ဒီးဖါတံၢ်ဒီးတၢ် ယအိၣ်မးတဝီပူၤလီၤဒီး ယအိၣ်ဒၣ်မတၤ ယအိၣ်လၢအဝဲအခံလီၤ ဘှီလၢအဝဲကတၢၢ်တပၤန့ၣ်ဟီ. ဒီးဘၣ်လီၤ နဘၣ်ဟဲကးယဖိမုၣ်န့ၣ်, ဖါတံၢ်တၢ် ယကဟဲဟးအိၣ်သကိးနဖိမုၣ်မးနီၤ, ဘၣ်မနုၤဃိလဲၣ် အဝဲ ယမ့ၢ်တဲလၢတၢ်တဲလဲၤအီၤဒီး အဝဲယအဲၣ်ဘၣ်နဖိမုၣ်တစဲးဖိနၤ. ဖိသၣ်တဂၤတဲဒၣ်တၢ်ပာ်လံာ်ပာ်ကဲအိၣ်န့ၣ်နီၤ, အဝဲဖါတံၢ် မၤအီၣ်စံးပှၤ ဖါတံၢ်ဆါတၢ်န့ၣ် တဲဝဲဒၣ်ကဲန့ၣ် ဒီးဖါတံၢ်ဒီး တၢ်ပာ်လံာ်ပာ်ကဲအိၣ်ယဲၢ်နီၤ, ဝဲပတဲတၢ်မ့ၢ်တၢ်တီနီၤ, ပအဲၣ်ဘၣ်နဖိမုၣ်တစဲးဒီး ပတဲပအဲၣ်ဘၣ်နဖိမုၣ်တစဲး, ခဲနံၣ်ဒီးယကဟဲဟးနဖိမုၣ်အီၤမးနီၤ. တဘျီန့ၣ် အဝဲတဲဒၣ်ဘီဒီး တဲဒၣ် မ့ၢ်ဘၣ်တၢ်လဲၤဟးန့ၣ် ယဖိမုၣ်အိၣ်လၢပူၤဒီးထီၣ်. တဘျီန့ၣ် အဝဲမ့ၢ်လဲၣ် ဖိသၣ်ခွါဖိတဂၤန့ၣ် အဝဲလဲၤထီၣ်ဝဲန့ၣ်လီၤ. လဲၤထီၣ်လၢပူၤဝံၤဒီး လဲၤကိးဝဲဒၣ် ဝဲနီၢ်ကွံလါ, ဝဲနီၢ်ကွံလါ, နီၢ်ကွံလါဒီး ဘၣ်လၢအဝဲက့ၤအိၣ်လၢဟံၣ်လီၢ်ခံနီၤ, အဝဲက့ၤသ့ဃၢၤတပၢၤအလီၢ်ကွၢ်ဖဲန့ၣ်. ဘၣ်ဒီးအဝဲတဲဒၣ် ဒီးဘၣ်လီၤ နဟဲကိးယၤဘၣ်လီၤ. ဒီးတဲဒၣ်နလဲၤဒီးအိၣ်တနံၤ ဖဲနလဲၤသူၣ်စၢၤဝဲဒၣ်ဝဲ နသကိးမုၣ်တဂၤန့ၣ်အဘုန့ၣ်မး, အဝဲယထံၣ်ဘၣ်နၤဖဲန့ၣ်ဘၣ်ဒီး ယအဲၣ်ဘၣ်နၤမး, အဃိသတးန့ၣ် ယဟဲဃုနဟံၣ်နဃီဘၣ်ဒီး ယဟဲသံကွၢ်လၢကျဲန့ၣ် ယဟဲဃုဝဲနဟံၣ်နဃီ, ယဘၣ်သးဟဲတဲသကိးနၤမး. တဘျီန့ၣ် အဝဲဆ့ၣ်နီၤတဲဖဲသၣ်လၣ်ပူၤနီၤ, မ့မ့ၢ်လၢအဝဲ ဖါတံၢ်ဆါတၢ်န့ၣ်ဟီဒီး ပမ့ၢ်ဘၣ်တဲန့ၣ် အဝဲအိၣ်ဝဲဒၣ်လၢ အဝဲအကျီၢ်ကရၢမဲာ်ညါန့ၣ်ဃဲနီၤ, ကွၢ်ဝဲလၢဟံၣ်ပူၤန့ၣ်, တဲဒၣ် ဖိသၣ်အံၤဟဲကူၣ်ကလဲာ်ယဖိမုၣ်မး, မၤတၢ်ဝဲ မၤတၢ်ဝဲ, ယကကွၢ်ကျဲၤအီၤဒ်အဖိသၣ်ဝဲ, မ့ၢ်မၤယဖိမုၣ်အကျိၤအကျဲမ့ၢ်တဘၣ်ဘၣ်ဒီး ယကသဲးအီၤဒ်နၤ, အဖါတံၢ်အဝဲဆါန့ၣ်တဲဝဲန့ၣ်. တဘျီန့ၣ် အိၣ်ဝဲညါ တဲသကိးနံၤနုၤ နံၤနုၤနံၤနုၤနီၤ, အဝဲ ဖါတံၢ်ဆါန့ၣ်အဖိမုၣ်လၢအဝဲဖိသၣ်ခွါဖိတဂၤန့ၣ်, တဲသကိးနံၤနုၤနံၤနုၤဝဲပှၤနၤ ဖါတံၢ်ဆါတၢ်န့ၣ် အိၣ်ဝဲဒၣ်လၢကျီၢ်ကရၢန့ၣ် ကွၢ်ဝဲဒၣ်ပှၤနၤ, ဖိသၣ်ခံဂၤတဲသကိးအါတမီၢ်ကံတမီၢ်ကီးဒီး တဲသကိးအံၤမနုၤဂံၢ်မနုၤကျိၤလဲၣ်နၤ. ဖိသၣ်ဖိဝဲမ့ၢ်က့ၤဒီး ယကသံကွၢ်စီယဖိမုၣ်ဒၣ် မ့ၢ်အတဲဘၣ်ဃးဒီးမနုၤဂံၢ်မနုၤကျိၤလဲၣ်. တဘျီန့ၣ် သုးခ့န့ၣ်ဒီး တဲဒၣ်နံၤနုၤနံၤနုၤနံၤနုၤဝံၤဒီး ပမ့ၢ်ဘၣ်တဲဒီး မုၢ်ဃ့လီၤမုၢ်ဘၣ်လါဘၣ်ဝံၤဒီး တၢ်ပိာ်ခွါတဂၤန့ၣ်နီၤ, ဖိသၣ်ခွါဖိတဂၤန့ၣ် စံၣ်လီၤဝံၤဒီးက့ၤနီၤ, က့ၤဝံၤဒီး က့ၤဘၣ်သဂၢၢ်ဝဲဒၣ်ဖါတံၢ်ဖဲအဝဲ ကျီၢ်ကရၢမဲာ်ညါန့ၣ်မး တဲဒၣ် ဖါတံၢ်ဧၢ, အဝဲယကက့ၤဆိနီၤ, တၢ်ဘျုးလၢအဝဲ နဟ့ၣ်ဒုးန့ၢ်ယၤလၢနဟံၣ်ပူၤလီၤ တဲဒၣ်, တၢ်ဘျုးလီၤ ယကက့ၤဆိနီၤ, တဲဒၣ် က့ၤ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 ဒၣ်, ဒီးမ့ၢ်ချုးမ့ၢ်ဒၣ်ဒီး ဟဲဟးအံၤဧါ တဲဒၣ်, ဖါတံၢ်ဆါန့ၣ် အဝဲတဲမုာ်ဝဲဒၣ်အနၢ်န့ၣ်, ဃဲနီၤ, တဘျီတုၤမ့ၢ်လၢနီၤ ဖိသၣ်ခွါဖိတဂၤန့ၣ် က့ၤတလၢဝံၤဒီးပှၤနီၤ, ဖါတံၢ်ဆါတဂၤန့ၣ် အဝဲ ဟဲက့ၤလၢဟံၣ်ပူၤနီၤ, ဟဲက့ၤထီၣ်လံပူၤလံ ကျီကျီကျီ ဟဲထီၣ်ယၤ ပှၤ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  ဟဲက့ၤစံၣ်, ဟဲက့ၤစံၣ်ဝံၤဒီး ဟဲက့ၤထီၣ်တုၤဝဲဒၣ်လၢဟံၣ်ပူၤနီၤ, အဝဲသံကွၢ်ဒၣ်ဖိမုၣ်ဒီး ဖိမုၣ်ဒီး ဖဲမုၢ်ကဝဲ တၢ်ပိာ်ခွါန့ၣ် ဟဲဟးဒီးတဲ သုတဲသကိးအံၤမနုၤလီၤ, တမီၢ်ဂံၢ်တမီၢ်ကီး, တဘျီန့ၣ် အဝဲဖါတံၢ်ဆါန့ၣ် အဖိမုၣ်န့ၣ်တဲဒၣ်, မ့ၢ်ဘၣ်ပၢ်, လၢအိၣ်တနံၤန့ၣ်နီၤမးဒံးဧါ ဖဲယလဲၤသူၣ်စၢၤဝဲဒၣ်ယသကိးမုၣ်တဂၤန့ၣ်အဘုန့ၣ်မး တဲဒၣ် အဝဲတၢ်ပိာ်ခွါတဂၤန့ၣ်သ့ၣ် အလဲၤသူၣ်စၢၤဘုလီၤ. သနာ်က့သ့ၣ်အကွၢ်ဂ့ၤဧါန့ၣ် အဝဲတဲဝဲဒၣ်တဘူၣ်အီၤမးနီၤ ဖဲအဝဲယသကိးမုၣ်မဲာ်ညါပှၤအါကျါန့ၣ် အဝဲတဲတဘူၣ်ဘၣ်နီၤ အဝဲဟဲတဲလၢဟံၣ် ဟဲတဲဘၣ်ဒုနီၤ အဝဲတဲဒၣ်လၢ အၢနီၤ သးဘၣ်သးပာ်တၢ်အဲၣ်တီကဲန့ၣ်ဘၣ်ဒီး ယတဲအီၤလၢနီၤ ယပာ်တၢ်အဲၣ်တီတသ့ဘၣ်နီၤ ယဘၣ်အိၣ်ကွၢ်ထွဲယပၢ်ဒီး ယပၢ်အိၣ်ဒီး ယပၢ်ဒ်သးပှၢ်လံ. အဃိသတးန့ၣ်နီၤ အဝဲတဲသကိးဒီးဘၣ်ဃးတၢ်ဂ့ၢ်တၢ်ကျိၤကဲလီၤမး ပၢ် အဝဲတဲဒၣ်ပၢ်ညါဘၣ်ဒီး အၢ တဲဒၣ်မ့ၢ်ကဲန့ၣ်ဂ့ၤလံ ယနၢ်ဟူတဂ့ၤ ယနၢ်ဟူလၢအဝဲ နပာ်တၢ်အဲၣ်တီဒီးအီၤဒီး ယကနဲၣ်နသုခံဂၤဒဲးလဲၣ်နၤ အတၢ်ယတဲဒီး ယတဲတဲတဲ ယကိးလိာ်လီၤနၤ ဖိသၣ်ဒီးဒိၣ်အီၤဒီး မဲာ်ဘျုးတၢ်ကၠီအံၤဒီး ကျၢၤလၢပာ်တၢ်အဲၣ်တီ ဟဲဒၣ်ဝဲနီတဘျီဒီး ယကကျိၤဖိသၣ်ခံလံ. အၢ အဖိမုၣ်န့ၣ်တဲဒၣ် အၢ ပၢ် တဘၣ်လိၣ်မၤယဲန့ၣ်မး တဲဒၣ် ပှၤကညီန့ၣ် အဝဲ အိၣ်တၢ်အဲၣ်တၢ်ကွံကိးဂၤဒဲးလီၤ ကွၢ်နၤလၢမိၢ်မိၢ်မး တဲဒၣ် နၤလၢမိၢ်မိၢ်ဒီး အဲၣ်ဒိးသးတုၤလၢတၢ်သံထုးဖးလီၤမးနီၤ အဖိမုၣ်န့ၣ်တဲအီၤ ပှၤ အဖါတံၢ်ဆါန့ၣ် ဆိကမိၣ်ဒၣ် ဘၣ်ယမၤဒၣ် ဖိမုၣ်တဲဒၣ် အၢ ကွၢ်နတၢ်ဃုထၢလီၤ တဲဒၣ် နဃုထၢဒီး မ့ၢ်ဂ့ၤဒီးဂ့ၤနဂီၢ်လီၤ မ့ၢ်အၢဒီးအၢနဂီၢ်လီၤ တဲဒၣ် တမ့ၢ်သးဂီၢ်ဘၣ်. တဘျီန့ၣ် အပၢ်တဲဘီဒုနီၤ တဲဒၣ်အဖိမုၣ်န့ၣ်က့ၤလီၤဂ့ၤဝဲလၢဟံၣ်လၢခံဘၣ်နီၤ သ့ဃၢတပှံသ့ဃၢတပှၤဘၣ်ဒီး တၢ်ကဖီအီၣ်မ့ၤဒီး ဘုသးတအိၣ်ဘၣ်ဒီး မၤတဘၣ်ဘၣ်နၤဧၢ မၤတဘၣ်ဘၣ်ဒီး အဝဲတဲဒၣ်ပၢ်န့ၣ် ပၢ်ဧၢ တဲဒၣ်ဘုသးတအိၣ်ဘၣ်နီၤ ယကဖီအီၣ်မ့ၤဒီး ကဖီအီၣ်မနုၤလဲၣ်တဲဒၣ် မ့ၢ်အီၤဒီး ဘၣ်ချီဆီဒံၣ်ဟီဧါ ဘၣ်မၤအီၣ်မနုၤလဲၣ် မၤအီၣ်တဘၣ်လၢၤမၢ တဲဒၣ်တၢ်တအိၣ်နီတမံၤအယဲအံၤ မၤအီၣ်တၢ်တဘၣ်ယံၤလဲၣ်. တဘျီန့ၣ်ပၢ်န့ၣ်ပှၤနၤ ကျိၣ်စ့တအိၣ်ဘၣ် ကပှဲၤအီၣ်ဘုဘ့ၣ်ဘုသးဒီး စ့တအိၣ်ဘၣ်. တဘျီန့ၣ်နီၤ အဝဲ နီၣ်ဘၣ်ဒၣ်လၢအဝဲသဝီခၢၣ်သးန့ၣ် အိၣ်ဝဲဒီးသထ့ဖုပှၢ်တဂၤနၤဧၢ သထ့ဖုပှၢ်တဂၤန့ၣ် အယွဲၢ်န့ၣ် ဘိၣ်တဖးဃီဒီး မ့ၢ်လဲၣ် ဘိၣ်တဖးဃီဒီးပၢ်ဟီတဲဒၣ် တၢ်တဲဒၣ်ဖဲန့ၣ်မ့ၢ်နီၤ သထ့ဖုပှၢ်တဂၤန့ၣ် ကျိၣ်စ့ဒုဒီဒူၣ်တဲဒၣ် ဟံၣ်ဒုဖးဒိၣ်နီၤ ကရၢဖးလဲၢ် ကရၢပူၤန့ၣ် အိၣ်ထဲနဲၣ် မီတီကါသိလ့ၣ် လ့ၣ်ယီၢ်စဲးဘ့စဲးကဲးလဲၣ်လဲၣ်နၤဧၢ အိၣ်ဒီးကျီၢ်ပနၢ်နီၤ ကရၢန့ၣ်မ့ၢ်ဘၣ်တဲနီၤ လီၤလီၤဝဲဒၣ်သဝီန့ၣ် တဘ့ၣ်ညါသ့ၣ်နီၤ မ့ၢ်တဲဒီးပိာ်မိၣ်မ့ၢ်နီၤ. တဘျီန့ၣ်ပှၤနီၤ ဖါတံၢ်ဆါနီၤ တၢ်တဲဒၣ်နီၤ ဆိကမိၣ်လီၤတၢ်ဃဲနီၤ ဆိကမိၣ်လီၤတၢ် မ့ၢ်လဲၤဟံးလိၢ်န့ၢ်ဝဲဒၣ် အဝဲဖုကဲဒိၣ်တဂၤန့ၣ် အကျိၣ်အစ့နီတစဲးတမှဲးဒံးဘၣ်ဒီး ဟဲက့ၤပှ့ၤအါထီၣ်ဂ့ၤ အဝဲ ကျီၢ်မိၢ် မဲာ်တဲးလဲးမိၢ်ဒုး ဆိကမိၣ်ဒုးမ့ၢ်ဘုၣ်နီတတီၤဖိဒုး ဘၣ်သ့ၣ်သ့ၣ်ဒုး အဝဲ ကအါထီၣ်မ့ၢ်နီၤ ကအါဒုးနီၤ မ့ၢ်ဆါဂ့ၤဒုး ဘၣ်ဒီးက့ၤလီၤဂ့ၤ အဝဲ လဲၤဟံးလိၢ်ဘၣ်က့နီၤ က့ၤလီၤဂ့ၤ ကမၣ်မ့ၢ်တိၤဒုး ဃၣ်ဃၢၤဆၢဒုး ကစၢ်ဂီၢ်လဲၤလဲၣ်နၤ ပှၤနၤ ဖါတံၢ်ဆါန့ၣ် ဆိကမိၣ်ဝဲဒၣ်နၤ ခိၣ်နူာ်န့ၣ် ပှၤအိၣ်ထဲန့ၣ်အဂီၢ်လဲၤလဲၣ် လၢအစိတပၤဒုး တဆိကမိၣ်ဝဲလၢၤဘၣ်နၤ. တဘျီန့ၣ် အဝဲတဲဒၣ်ဖိမုၣ်န့ၣ် တဲဒၣ်ဖိမုၣ်နီၤ အံၤဒုး ပၢ်ကလဲၤလီၤလၢသဝီခၢၣ်သးနီတကၠိၢ်ဖိနၤဧၢ ကလဲၤလီၤ အဝဲ ဃ့လိၢ်ဆိဝဲက့နီတဘးခံဘးဧါ. တဘျီန့ၣ် ဖိမုၣ်တဲဒၣ် အၢ မ့ၢ်ယဲန့ၣ် အဝဲပၢ် ယကချီဝဲဒၣ်ဆီဒံၣ်မ့ၢ်နီၤ တဲဒၣ်ဟဲက့ၤအီၣ်ဆီဒံၣ်လၢ အဝဲတၢ်ဒိးတၢ်လၣ်ကဲန့ၣ်ကဲန့ၣ်နီၤ. အၢ တဲဒၣ်နမ့ၢ်ဖီဒီးဖီ နမ့ၢ်ချီဒီးချီ ချီဂ့ၤ. တဘျီန့ၣ် အပၢ်န့ၣ်စံၣ်ဒီးဝဲလဲၤနီၤ လဲၤဝဲနီၤ လဲၤဝဲဒီး လဲၤလဲၤလဲၤဝဲ ပမ့ၢ်တဲနီၤ လဲၤတုၤဝဲလၢသဝီခၢၣ်သးဘီဒီး ပှၤနၤ လဲၤတုၤဝဲသဝီခၢၣ်သးဘီ ပမ့ၢ်ဘၣ်တဲန့ၣ် ပှၤနၤ အဝဲကွၢ်ဝဲဒၣ်လၢ သထ့ဖုပှၢ်တဂၤန့ၣ် အဟံၣ်အခီန့ၣ်နီၤ ပှၤနၤတၢ်န့ၣ် ဒ်သိးဒီးနိၣ်ထီဘြၤသးနၤဧၢနၤ အပျဲၢ်အဘီၣ်န့ၣ် ခိးကးဝဲဒၣ်နၤ အဟံၣ်အခီန့ၣ် ဝးဝးနၤ တချုးလၢ နလဲၤဝၢ်လီၤဝဲဒၣ်အဟံၣ်ဘၣ်န့ၣ် ကရၢၢ်ပူၤဘၣ်န့ၣ် နတိဝဲဒၣ်န့ၣ်နီၤ အပျဲၢ်ဖးနၢ်ခံဂၤနၤ အပျဲၢ်ဖးနၢ်ခံဂၤဒုးနီၤ တီၢ်ခြၢကနးနီၤ တီၢ်ခြၢကနးန့ၣ် အဝဲလဲၤဝၢ်ချဲးဘၣ်ဝဲဒုး တၢ်ခွဲးတၢ်ယာ်မ့ၢ်တန့ၢ်ဘၣ်ဒုး လဲၤဝၢ်ဒုး ဝဲနဲၣ်ယဖျိးကၠီဝဲန့ၣ် တဘျီန့ၣ် ဖါတံၢ်ဆါန့ၣ် လဲၤဝဲနီၤ ပှၤနီၤ ထံၣ်ဝဲဒၣ်လၢနီၤ အဘီတကးခံဂၤန့ၣ်နီၤ ပှၤနၤ ဖါတံၢ်ဆါန့ၣ် အဝဲပျံၤယါမးကဲကဲနၤဧၢ ပျံၤဘီဒုး အဝဲလဲၤနီၤ လဲၤဘူးထီၣ်ဘူးထီၣ်ဘီဒုး တဘျီန့ၣ် အဝဲ သထ့ဖုပှၢ်တဂၤန့ၣ် အပျဲၢ်န့ၣ်သံကွၢ်ဝဲဒၣ် ဟဲ ဖါတံၢ် နကလဲၤဖဲလဲၣ် နကလဲၤဖဲလဲၣ်တဲဒံး. တဘျီန့ၣ် ပှၤနၤ ဖါတံၢ်ဆါန့ၣ် အဝဲတနီၤညါ ကျူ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 နီၤ စုတနီၤခီၣ်တနီၤနၤ တဲဒၣ်ဖိဒိၣ်နီၤ အဝဲ မၤတံၢ်နီတမံၤတဂ့ၤနီၤ အံၤတံၢ်ဟဲလံဒုး တံၢ်ကဟဲဃ့လိၢ်န့ၢ်ဝဲဒၣ် အဝဲသထ့ဖုပှၢ်တဂၤန့ၣ် အကျိၣ်အစ့နီတဆဲးတမှဲးနၤဧၢ တဲဒၣ် ဒီးမ့မ့ၢ်လၢ သထ့ဖုပှၢ်တဂၤန့ၣ် အပျဲၢ်န့ၣ်တဲဝဲဒၣ် ဖါတံၢ်ဆါန့ၣ်တဲဒၣ် ဒီးဖါတံၢ်ဒီး နကဟဲဒီးမ့ၢ်နဘူးဒီး appointment ဝံၤလံဧါ. တၢ်လၢပှၤကဟဲလၢအဝဲမ့ၢ်လဲၣ် ပှၤကဟဲဃ့ကျိၣ်ဃ့စ့န့ၣ် ပဘၣ်မၤလီၤ appointment န appointment မ့ၢ်ဝဲနဟဲဝဲန့ၣ် တဲဒၣ်အ့ တဲဒၣ်ဖါတံၢ်ဒီး appointment တအိၣ်ဘၣ်တဲဒၣ်. အဃိသတးဒီး ခဲန့ၣ်ဒီး ဖါတံၢ်လီၤလီၤဆဲးဆဲးဒီး ဖါတံၢ်ဒီးလိၣ်ဘၣ်ဝဲဒၣ် ကျိၣ်စ့နီၢ်ကီၢ်လီၤနီၤ. ကအီၣ်မ့ၤမၤဘုသးတအိၣ်လၢၤဘၣ်ဒၣ်အံၤ. တဘျီန့ၣ် အဝဲတုၤမ့ၢ်လၢအဝဲဖါတံၢ်ဆါန့ၣ် အဝဲတဲဖျါဝဲဒၣ်တၢ်ဂ့ၢ်ကီဝံၤဒီး အဝဲသထ့ဖိပှၢ်အပျဲၢ်န့ၣ်တဲဒၣ်, ဒီးနကအီၣ်မ့ၤမးနဘုသးတအိၣ်ဒီး နကဟဲဃ့လိလၢအဝဲ ယကစၢ်အစ့ဒီး မ့ၢ်နက့ၤလီၤက့ၤန့ၣ်ယါ. တဘျီန့ၣ် အဝဲဖါတံၢ်ဆါန့ၣ်တဲဒၣ်, အ့ တမ့ၢ်ဘၣ်ဖိဒိၣ်ဧၢ တဲဒၣ်, တမ့ၢ်ဘၣ် တမ့ၢ်ဘၣ် တမ့ၢ်က့န့ၣ်ဘၣ်. အဝဲဖါတံၢ်ဟံးလိစ့န့ၣ်မး, ဖါတံၢ်ကက့ၤပှ့ၤဝဲဒၣ်မနုၤလဲၣ် မဲာ်တဲးလဲးသ့ၣ် ကျီၢ်သ့ၣ်ပနၢ်သ့ၣ်ဘၣ်ဒီး ဖါတံၢ်ကဘုၣ်ကဘုၣ်ဘၣ်ဒီး မ့ၢ်အါထီၣ်ဘၣ်ဒီး ဖါတံၢ်ကဆါဘၣ်န့ၣ် ဖါတံၢ်ကဟဲက့ၤလီၤက့ၤနကစၢ်အစ့လီၤနီၤ, တမ့ၢ်က့န့ၣ်ဘၣ်နီၤ. တဘျီန့ၣ် တုၤမ့ၢ်လၢအဝဲသထ့ဖိပှၢ်န့ၣ် အပျဲၢ်န့ၣ်နၢ်ဟူဝဲဒၣ်လၢ အဝဲဖါတံၢ်ဆါန့ၣ် အဝဲတၢ်ကူၣ်ဘၣ်ကူၣ်သ့ယဲန့ၣ်မးနီၤ, အဝဲအပျဲၢ်လၢအဝဲဒၣ်န့ၣ်နီၤ က့ၤလၢအကစၢ်အိၣ်န့ၣ်, က့ၤဝဲလၢသထ့ဖိပှၢ်အိၣ်နီၤ. က့ၤလၢသထ့ဖိပှၢ်အိၣ်ဘၣ်ဒီး က့ၤတဲဒၣ်သထ့ဖိပှၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤဘၣ်ဒီး သထ့ဖိပှၢ်န့ၣ် အီၣ်မ့ၤဝဲဒၣ်ဖါတံၢ်ဆါတၢ်န့ၣ် လဲၤဝဲလီၤလၢအအိၣ်မးနီၤ. တဘျီန့ၣ် အဝဲသထ့ဖိပှၢ်န့ၣ် အပျဲၢ်န့ၣ်ဟဲက့ၤထီၣ်န့ၣ်နီၤ. ဟဲက့ၤထီၣ်ဘၣ်ဒီး လဲၤတဲဝဲဒၣ်ဖါတံၢ်န့ၣ် တဲဒၣ်အၢ ယကစၢ်အီၣ်မ့ၤနလဲၤဝဲလၢအအိၣ်တဲဒၣ်, နလိၣ်ဘၣ်စ့စံးအါန့ၣ် လဲၤလဲၤဃ့. တဘျီန့ၣ် အဝဲလဲၤဝဲဝဲနီၤ. လဲၤဝဲဘၣ်လဲၤလီၤလၢအဝဲကရၢၢ်ဘိနီၤ, ပှၤနၤဟးလူၤကွၢ်ဝဲယီၤကီးခါနၤ. တထံၣ်ဘၣ်ဒၣ်ကရၢၢ်ဖးလဲၢ်နီၤ, ဘၣ်ဃးတၢ်သူၣ်ထီၣ်သ့ၣ်တဖၣ်န့ၣ်နီၤ. တၢ်သူၣ်ထီၣ်သ့ၣ်တဖၣ်ဒီး လီၤဘီလီၤမုၢ်ညါန့ၣ်နၤ, ဖါတံၢ်ဆါန့ၣ် ဟးလူၤကွၢ်ယဲၢ်ခီ ယဲၢ်ခီဘၣ်ဒီးအဝဲလဲၤနီၤ. လဲၤလဲၤဘၣ်နီၤ လဲၤလီၤဝဲတုၤလၢအဝဲ သထ့ဖိပှၢ်အဟံၣ်မဲာ်ညါမးနီၤ. ဟံၣ်မဲာ်ညါဘၣ်ဒီး လဲၤတကျီကျဲနီၤ, တီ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  လဲၤတကျီကျဲတီတီတီဘၣ်ဒီး အဝဲမ့ၢ်လၢသထ့ဖိပှၢ်အပျဲၢ်န့ၣ် အီၣ်ကျဲခွဲးကနၤ, အီၣ်ကျဲခွဲးဘၣ်ဒီး အဝဲလဲၤဝဲဝဲနီၤ. လဲၤဝဲဘၣ်ဒီး လဲၤထီၣ်ဝဲဒၣ်လၢအဝဲသထ့ဖိပှၢ်န့ၣ် အအိၣ်မးနီၤ. လဲၤဆ့ၣ်နီၤဝဲဖဲသထ့ဖိပှၢ်န့ၣ် အဝဲမ့ၢ်အမဲာ်ညါန့ၣ်ဃဲ ဆ့ၣ်နီၤဘၣ်ဒီး သထ့ဖိပှၢ်န့ၣ် တဲဝဲဒၣ်, ကဲ ဒိၣ်ဖုဧၢ, နဟဲလၢယအိၣ်ဒီး မ့ၢ်နဟဲမၤမနုၤလဲၣ်နီၤ. တဲဖျါအီၤနတၢ်လိၣ်ဘၣ်နတၢ်ဂံၢ်စၢ်ဘါစၢ်ဒ်တဲဒၣ်. တဘျီန့ၣ် ဖါတံၢ်ဆါန့ၣ်တဲဒၣ်, တမ့ၢ်ဘၣ်နီၤ, တဒံးဘၣ်ဒံးအဂၤဘၣ်. ယဟဲနအိၣ်ဒုးနီၤ, ခဲန့ၣ်ဒုး ယၤဒုး လီၤတိၤလီၤကၤလၢကၠီနီၤ, လၢညါခါဒုး ယမၤသ့အီၣ်ဘၣ်တစဲးတမှဲးယဲနီၤ, ခဲန့ၣ်ဒုး သ့ဒုးတသ့လၢၤဘၣ်နီၤ. မ့မ့ၢ်ဘၣ်တဲလၢအဝဲ ထံလီၤသ့းဒုး လီၤသ့းတုၤလၢဟီၣ်ခိၣ်သဲၣ်ဖး, ခဲန့ၣ်ဒုး လိၣ်ဘၣ်နတၢ်မၤစၢၤလီၤနီၤ. တဘျီန့ၣ် သထ့ဖိပှၢ်န့ၣ်တဲဒၣ်, ဒီးနလိၣ်ဘၣ်ယတၢ်မၤစၢၤမနုၤလဲၣ်နီၤ, နတဲဘၣ်သ့နီၤ. တမ့ၢ်ဘၣ်နီၤ, ဖါတံၢ်အဝဲဆါန့ၣ်တဲဒၣ်, အ့နီၤ, ယလိၣ်ဘၣ်ဒၣ်စ့နီၣ် 20,000 30,000 နီၤ, ယကလဲၤပှ့ၤကျီၢ်ပှ့ၤပနၢ်ဝံၤဒီး ယကဘုၣ်အါထီၣ်ဝံၤဒီး ယဆါမ့ၢ်န့ၢ်ဝံၤဒီး ယကဟဲက့ၤလီၤဂ့ၤဝဲဒၣ်အဝဲ နၤမးနီၤ, ယကဟဲက့ၤလီၤနၤ. တဘျီန့ၣ် သထ့ဖိပှၢ်န့ၣ်တဲဒၣ်, စ့ 20,000 30,000 န့ၣ်နီၤ, နဟံးဆိအံၤတၢ်န့ၣ် နကဖ့ၣ်ဂ့ၤယၤဆၢကတီၢ်ဖဲလဲၣ်, မုၢ်နံၤမုၢ်သီဖဲလဲၣ်တသီလဲၣ် နကဟဲဖ့ၣ်ဂ့ၤ, နံၣ်ဖဲလဲၣ်တနံၣ်လဲၣ်. တဘျီန့ၣ်နီၤ, ဖါတံၢ်ဆါန့ၣ်နီၤ, အဝဲကွၢ်ဝဲဒၣ်လၢအဝဲသဒီကၠိခိၣ်န့ၣ်, အဝဲဒွးစုဒွးခီၣ်နၤဧၢ, ဒွးစုဒွးခီၣ်, ချံးလီၤစုချံးလီၤခီၣ်နီၤ, အစုနၢပှဲၤဘိဒီး အဝဲချံးလီၤဝဲဒၣ်ညါ ဘိၣ်ကလၢၤကိးဘိဒံးဃီဒီး, အဝဲဒွးစုဒွးခီၣ်တစိၢ်ဖိဒီး တဲဒၣ်ပှၤနၤ, တဲဝဲဒၣ်အဝဲသထ့ဖိပှၢ်န့ၣ်, တဲဒၣ်, ဒိၣ်ဖုဧၢနီၤ, တၢ်ဒုး ဆိကမိၣ်နီၤ, ယမ့ၢ်ပှ့ၤကျီၢ်မ့ၢ်ပှ့ၤပနၢ်ဒုး, ဘၣ်ဒီးယမ့ၢ်ဘုၣ်ပှၤပာ်လီၤ 2 နံၣ်, 2 နံၣ်ဒီး 3 နံၣ်တီၢ်ပူၤဒုး, ယကဟဲဖ့ၣ်ဂ့ၤနစ့လီၤနီၤ. တဘျီန့ၣ် အဝဲသထ့ဖိပှၢ်န့ၣ်တဲဝဲဒၣ်, မ့ၢ်ကန့ၣ်ဂ့ၤလံ, နဟံးလိၣ်ယစ့ 30,000 န့ၣ်နီၤ, အဝဲ 2 နံၣ်တီၢ်ပူၤန့ၣ် နကဘၣ်ဖ့ၣ်ယၤ 4,000, နမၤပ့ၤယၤ. တဘျီန့ၣ် အဝဲဆိကမိၣ်ဒၣ်ပှၤ 4,000 ဒုး ဘၣ်ဒီးဒုး မ့ၢ်က့ၤဖ့ၣ်ဒုးဘၣ်ဒီးကန့ၢ်, ဆါကျီၢ်ဆါပနၢ်ဖိသ့ၣ်တဖၣ်န့ၣ် အိၣ်ဖျဲၣ်မ့ၢ်ဒုးဆါဝဲဒုး ကန့ၢ်ဒီဒူၣ်ညါ, တဲဒၣ်ဂ့ၤလံ, အဝဲယဟံးလိၣ်နစ့ 30,000, 3 နံၣ်တီၢ်ပူၤန့ၣ် ယက့ၤဖ့ၣ်က့ၤနၤ 4,000. OK, တဘျီန့ၣ်သုန့ၣ် ဖီၣ်သးစုနိစဲးစုနီၤ, နိစဲးစုဝံၤဒီး အဝဲ သထ့ဖိပှၢ်န့ၣ် တဲဒၣ်ပျဲၢ်န့ၣ် တဲဒၣ်ပျဲၢ်, က့ၤဖီၣ်န့ၢ်ယၤအဝဲစ့လၢအဝဲ ယသ့ၣ်တၢ်ပူၤဒံး. တဘျီန့ၣ် အပျဲၢ်န့ၣ်က့ၤဘၣ်အီၣ်ဃဲနီၤ, က့ၤဘၣ်ဝံၤဒီး ဟဲက့ၤထီၣ်ဝံၤဒီး ဟဲက့ၤထီၣ်ကၠီၤဝဲဒၣ်စ့န့ၣ် 30,000, ဘျီဒီးလၢ လံာ်စဲတက့ၢ်နီၤ, လံာ်တက့ၢ် လံာ်တက့ၢ်ဝံၤဒီး ကၠီၤဝံၤဒီး ပှၤန့ၣ်တဲဒၣ် အဝဲဟဲဖ့ၣ်လီၤဝဲဒၣ်မနုၤလဲၣ် အကစၢ်န့ၣ် တဲဒၣ်ကစၢ်အံၤ, အဝဲစ့လၢနအီၣ်မ့ၢ်ယက့ၤဖီၣ်နၤ ဒီးလံာ်လၢပှၤဘၣ်စဲးထိလီၤဝဲအံၤ ယဟဲက့ၤကၠီၤနၤလံ. တဘျီန့ၣ် သထ့ဖိပှၢ်န့ၣ်တဲဒၣ်ကၠီၤ, ဖီန့ၣ်ဘၣ်ဒီး ပာ်လီၤဝဲစ့လၢအမဲာ်ညါန့ၣ်ဃဲကနၤ, ပာ်လီၤဝဲစ့လၢအမဲာ်ညါန့ၣ်ဃဲကနၤဘၣ်ဒီး မ့မ့ၢ်လၢအဝဲဖါတံၢ်ဆါန့ၣ်မ့ၢ်နီၤ, ကွၢ်ဝဲဒၣ်လၢစ့န့ၣ် ပှၤနၤ, ထးခိၣ်ထံတပှဲၤခးမးအံၤဒီး တဘျီန့ၣ်နီၤ, အဝဲအသုးသ့ၣ်တဖၣ်န့ၣ် အိၣ်ဘှံးညါတစိၢ်ဖိနီၤ, ဘှံးတစိၢ်ဖိဘျီဒီး သထ့ဖုပှၢ်တဲထီၣ်ဝဲဒၣ်, ကဲဒိၣ်ဖုပှၢ်ဧၢနီၤ, ဂ့ၤလံအံၤ, စ့လၢနကဟံးသ့ၣ်တဖၣ်အံၤန့ၣ်နီၤ, ယံာ်, စ့, သထ့ဖုပှၢ်ဟံးန့ၢ်စ့ဝဲဖ့ၣ်လီၤစ့န့ၣ်ပူၤ, ပာ်ဖဲအဝဲဟံးမဲာ်ညါန့ၣ်ဃဲ, အံၤစ့တဒၣ်, အံၤ, နံၣ်လါလၢနကဘၣ်ဟဲဆၢဂ့ၤဒီး အဝဲ နမံၤနသၣ်နကဘၣ်ကွဲးလီၤန့ၣ် ယကွဲးလီၤ. တဘျီန့ၣ် အဝဲကွဲးလီၤလၢမုၢ်မုၢ်သီလၢကဘၣ်ဟဲဆၢက့ၤဝဲစ့နံၣ်ဝဲန့ၣ်ဝဲန့ၣ် ဘျီန့ၣ်ကွဲးလီၤဝဲလၢအမံၤအသၣ်ဘျီ ဆၢလၢဝဲ ကကကက ဆၢလၢဝဲနီၤ, တၢ်တဲဒၣ် အဝဲ သထ့ဖုပှၢ်န့ၣ်နီၤ ဖ့ၣ်လီၤဝဲဒၣ်အီၤတက့ၢ်, သထ့ဖုပှၢ်န့ၣ်ဟံးဃာ်ဝဲတက့ၢ်. တဘျီန့ၣ်ဖါတံၢ်ဆါန့ၣ်နီၤ အဝဲစံးဘျုးစံးဖှိၣ်ဝဲဒၣ်အဝဲ သထ့ဖုပှၢ်နီၤ တဲဒၣ်တၢ်ဘျုးဒိၣ်မးလီၤနီၤ, ဒိၣ်ဖုနီၤ မ့တမ့ၢ်နၤမးဒုး ယၤဒုး စံၣ်ဖဲးလါဘၣ်နၤ တဲဒၣ် ပှၤနၤ အဝဲတဲယိၤဘၣ်ဖျၢၣ်အံၤနၤ တဲဒၣ်စံၣ်ဖဲးလါဘၣ်နၤ. တဘျီန့ၣ် တုၤမ့ၢ်လၢအဝဲ စံးဘျုးစံးဖှိၣ်ဒၣ်ဝဲနီၤ အဝဲက့ၤနီၤ က့ၤဘျီဒီးပှၤနီၤ သူၣ်ဖှံသးညီညါန့ၣ်နီၤ က့ၤသးဝံၣ်စံးထီၣ်ပတြၢၤဝဲဒၣ်မနုၤလဲၣ်သ့ၣ်ညါဘၣ်တဂၤန့ၣ် သးဝံၣ်ဒၣ်မနုၤလဲၣ်, သးဝံၣ်ဒၣ်တဂၤ တၢ်သးဝံၣ်န့ၣ် သးဝံၣ်လၢကၠီဝဲတဂၤနီၤ က့ၤသးဝံၣ်သးဝံၣ်ဘျီဒီး က့ၤဝဲနီၤ က့ၤက့ၤက့ၤဝဲဒီး က့ၤတုၤလၢဟံၣ်ဝဲပှၤနီၤ သူၣ်ဖှံသးညီနီၤ က့ၤကၠီၤဝဲလၢစ့တပူၤ က့ၤကၠီၤဝဲလၢလံၤတက့ၢ်နီၤ. က့ၤတုၤလၢဟံၣ်ဘျီဒီးနီၤ အဖိမုၣ်န့ၣ်အိၣ်ခိးဃဲနီၤ အဖိမုၣ်ဟီနီၤ ဘုးလီၤပာ်ဝဲဒၣ်လၢအဝဲ မ့ၤနီၤ မ့ၤတအိၣ်ဘၣ် တဲကမၣ်ကဲဖိနီၤ မ့ၤတမ့ၢ်ဘၣ် ဘုးလီၤဝဲဒၣ် အဝဲခွဲးလီၤဝဲဒၣ်လၢဆီဒံၣ်လၢ အဝဲတၢ်ရီတၢ်လၣ်လၢနီၤ သူၣ်အီၣ်သူၣ်အီဝဲဒၣ်တစဲးတမှဲၤဖိဘျီဒီး အိၣ်ခိးအပၢ်ဝဲနီၤ ပၢ်ဟဲက့ၤတုၤဘျီနီၤ အဝဲတဲဒၣ်ပၢ်န့ၣ် အပၢ်နီၤအံၤ ဟဲက့ၤအီၣ် ဟဲက့ၤအီၣ်ဂ့ၤဆီဒံၣ်ဆီဖိ ဟဲက့ၤအီၣ် တၢ်ရီတၢ်လၣ်ကဲကဲလံတဲဒၣ် မ့ၤတအိၣ်ဘှံးသးတအိၣ်ဘၣ်နီၤ အဃိသတးဒီးမၤတဘၣ်ဘၣ်. ဘျီန့ၣ်အပၢ်တဲအီၤ တဲဖိမုၣ် အီၣ်နၢ်ကၠိကဲတဲဒၣ် ခဲမုၢ်ဆ့ၣ်မးပၢ်ကလဲၤ ပှ့ၤအီၣ်ဘှံးဘၣ်ဘှံးသးတဲဒၣ် ပၢ်လဲၤဟံးလိာ်ဘၣ်စ့လၢသဝီပူၤန့ၣ်ဝံၤလံ. အဃိသတးဒီး ခဲမုၢ်ဆ့ၣ်မးပၢ်ကလဲၤပှ့ၤန့ၢ်နၤဘှံးသးနီၤ တဘျီနီၤ တဲဝဲဘျီဒီး ဆ့ၣ်နီၤဝဲနီၤ ဆ့ၣ်နီၤဘျီဒီး အီၣ်ဝဲဒၣ်ဆီဒံၣ်နီၤ အီၣ်ဆီဒံၣ်ဒီးတၢ်နီၤဝဲအီၣ်ဘျီဒီး တၢ်တဲဒၣ် မုၢ်ဟါလါဘျီဒီး မံဝဲနီၤ ပှၢ်နီၤ ဝဲမးစ့တံၢ်နီၤ အဝဲသ့ၣ်ဒီဖိပၢ်ခံဂၤန့ၣ် အီၣ်လၢထံလၢအိၣ်စ့မး မံနီၤကလီၤ အီၣ်ဘျီဒီးမံလီၤ. မံဘျီဒီးတၢ်တဲဒၣ်နီၤ တုၤလၢမုၢ်ဝါဘျီဒီး အဝဲဖါတံၢ်ဆါန့ၣ်နီၤ ဂဲၤထၢၣ်ဂီၤမး ဂဲၤထၢၣ်ညါလၢဂီၤဂီၤသီသီန့ၣ်နီၤ တၢ်တဲဒၣ်ဒၢးဝဲလၢအဝဲ စဲးပ့ကါန့ၣ် ဒၢးဝဲဒၣ်ဒီးစဲးပ့ကါဘျီဒီး လဲၤလီၤဝဲလၢအဝဲသဝီခၢၣ်သးနီၤ လဲၤလီၤဝဲသဝီခၢၣ်သးဘျီဒီး လဲၤလီၤကွၢ်ဝဲနီၤ လဲၤလီၤစၢ်ကွၢ်ဝဲဒၣ်ကျီၢ်ဖိပနၢ်ဖိ အဝဲဘုဘ့ၣ်ဘုသးဖိနီၤ ထိၣ်ဖိဆီဖိလၢအဝဲ လၢကျးပူၤန့ၣ် ဘၣ်ဆါလၢကျးပူၤအံၤနီၤ လဲၤဝဲနီၤ တၢ်တၢ်လဲၤပှ့ၤဒၣ်ကျီၢ်န့ၣ် လၢကျီၢ်န့ၣ် အဒု 10 မဲာ်တဲးလဲးန့ၣ် အဒု 10 ဆီန့ၣ်အဘ့ၣ် 100 ဘျီဒီးဟဲက့ၤကၠီၤဝဲလၢအဝဲဘုသးန့ၣ် ကဲလဲၣ်အတဲ 10 ပှၢ်နီၤ အစ့သၢကျးန့ၣ် ကျးဃံၣ်လီၤ. တုၤမ့ၢ်လၢစ့သၢကျးကျးဃံၣ်ဘျီနီၤ အဝဲတဲဒၣ်ဆၢကစၢ်န့ၣ် တဲဒၣ်ဒိၣ်ဖုဧၢနီၤ အံၤဒုး ယလ့ၣ်ဒုးအိၣ်ဘၣ်နၤဧၢနီၤ ကဲ နကဘၣ်တီဆၢန့ၣ်ဘုသးသၢနီၤ တဘျီန့ၣ် အဝဲ ဖါတံၢ်ဆါန့ၣ် တဲဝဲယဲန့ၣ်ဘျီနီၤ ဆၢကစၢ်န့ၣ်တဲဒၣ် တဲဒၣ် ယကလဲၤဆှၢနၤဘုသးလၢနဟံၣ်မးနီၤ အဃိသတးန့ၣ် နကျီၢ်နပနၢ်နထိၣ်နဆီဒုးနကစၢ်က့ၤကၠီၤ တဘျီန့ၣ် ဖါတံၢ်ဆါန့ၣ်နီၤ မူထီၣ်ဝဲလၢကျီၢ် မူထီၣ်ဝဲလၢပနၢ်ဝံၤဒီး မူထီၣ်ဝဲလၢမဲာ်တဲးလဲးဝံၤဟဲက့ၤနီၤ ဟဲက့ၤဝံၤဒီး မ့မ့ၢ်အဆီဒီး ပာ်တ့ၢ်ဝဲဆိဖဲန့ၣ် ဟဲက့ၤဝံၤနီၤ ဟဲက့ၤ ဟဲက့ၤ ဟဲက့ၤတုၤလၢဟံၣ်ဝံၤနီၤ က့ၤပာ်လီၤဂ့ၤဒၣ်နီၤ အဝဲမဲာ်တဲးလဲးကျီၢ်လၢအဝဲကရၢပူၤဝံၤဒီး အဝဲလဲၤလီၤဟံးန့ၢ်က့ၤဝဲဒၣ်ဆီန့ၣ် ပှၢ်ဆီဝဲနီၤ ဘ့ၣ် 100 ဒီး ဘၣ်ဟဲက့ၤကၠီၤဝဲဒၣ်ဘျုးတဲယၤဒီး ပမ့ၢ်တဲလၢအချ့န့ၣ်နီၤ ဆၢကစၢ်ဒီးဟဲကၠီၤဝဲဒၣ်ဘုသးဝံၤ အဝဲဟဲက့ၤကၠီၤဝဲဒၣ်ဆီဝံၤနီၤ က့ၤပာ်ဝဲဒၣ်ဆီလၢဆီကရၢပူၤ မဲာ်တဲးလဲးလၢမဲာ်တဲးလဲးကရၢပူၤနီၤ ဘုသးဘုသးလၢအလီၢ်ဝံၤလၢတဲနီၤ ပှၢ်နီၤ အိၣ်ဒၣ်ဖဲန့ၣ်နီၤ မၤဝဲနီၤ ဘုဝဲဒၣ်ဆၣ်ဖိကီၢ်ဖိန့ၣ်နီၤ တနံၤဘၣ်တနံၤ တသီဘၣ်တသီလဲၤပူၤက့ၤဝဲ ပမ့ၢ်တဲလၢအချ့န့ၣ်မးနီၤ ပမ့ၢ်တဲလၢရီၣ်န့ၣ် တၢ်တဲဒၣ် အမၤအီၣ်စံဘီန့ၣ်တထီၣ်လၢၤဘၣ်နီၤ ဘၣ်မနုၤဃိလဲၣ် စးထီၣ်ဖဲအမါသံန့ၣ်နီၤ အမၤအီၣ်က့ၤစံဘီဒီးတတိတဲာ်လၢၤဘၣ် မၤအီၣ်ဂ့ၤအဝဲမ့ၢ်လဲၣ် စဲးပျိယံဒီး တတိတဲာ်လၢၤဘၣ် မၤအီၣ်ဂ့ၤတၢ်တမံၤတမံၤဒီး တၢ်န့ၣ်တလဲၤထီၣ်လဲၤထီလၢၤဘၣ်နီၤ ပှၢ်နီၤ မၤတဘၣ်လၢၤဘၣ်နီၤ အတၢ်အံၤဒီးနီၤ မုၢ်နံၤမုၢ်သီဘၣ်လၢ အဝဲ ကဘၣ်လဲၤဖ့ၣ်ဒုးပှၤက့လီၤနီၤ တၢ်န့ၣ်အိၣ်တ့ၢ်တနံၤလီၤ. တနံၣ်တီၢ်ပူၤဒီး ဆါတၢ်အဝဲဆါကျီၢ်ဆါပနၢ်ဒီး ယဲဖဲအီၣ်အီၣ်ဂီၢ်လီၤဘီဒီး မၤဘၣ်တၢ်အံၤဘၣ်ဒီး ဖံးဒီးပှၤဆံသၢကလးဘီဒီးပှၢ်နီၤ, မၤတဘၣ်လၢၤဘၣ်နၤဧၢ, မၤတဘၣ်လၢၤဘၣ်ဘီဒီး တၢ်ဆိကမိၣ်ထီၣ်လံနၤ ဖါတံၢ်ဆါန့ၣ်, တၢ်ဆိကမိၣ်ထီၣ်ဘီဒီး တၢ်အံၤတၢ်နးတချုးသံလီၤမၢ်တဲလိာ်သး, ဆိကမိၣ်သးလၢနီၤ, ဘုၣ်ကျီၢ်ဘုၣ်ပနၢ်ဒီးဆါကန့ၢ်ဖးအါဒီး အံၤဒီးဆါတန့ၢ်, မၤယဲလဲၣ်တၢ်ယဘၣ်လဲၤဖံးဒီးသထ့ဖုပှၢ်န့ၣ် အကျိၣ်အစ့ဒီးသၢကလးညါ, အံၤဒီးစ့ဒီးတပျၢ်မးမဆံး, ဂၢ်လိဝဲ, တဘျီန့ၣ်ဒီးမၤတဘၣ်မၤတပိလၢၤဘၣ်, ဖါတံၢ်ဆါန့ၣ်နီၤ, တၢ်တဲနီၤ အဝဲအိၣ်ဘီဒီးပှၤနၤ, တုၤလၢအဝဲ မုၢ်နံၤဘၣ် မုၢ်သီဘၣ်လၢကဘၣ်လဲၤဖံးဘၣ်စ့ဘီဒီးနီၤ ဖါတံၢ်ဆါန့ၣ်နီၤ, ပျံၤတၢ်အ့ၣ်ကတဲာ် မၤယလၢအ့ၣ်ကတဲာ်ဘီဒီးပှၤနီၤ အိၣ်ညါဂၢၢ်တပၢၢ်, ဆ့ၣ်နီၤဆိကမိၣ်န့ၣ် မၤတဘၣ်လၢၤဘၣ်နီၤ, ကလဲၤဖံးဘၣ်စ့ဒီး အၢၣ်လီၤသးလၢကလဲၤဖံးဘၣ်စ့, တၢ်နံၣ်ဝဲလါဝဲန့ၣ် တၢ်နံၤညါအံၤန့ၣ်, နသ့ၣ်တလဲၤဘၣ်နၤဧၢ, စ့တအိၣ်ဝဲဒၣ် တလဲၤဘၣ်ဘျီဒီး, တၢ်တဲနီၤ အိၣ်ဝဲဒၣ်အိၣ်ဝဲဒၣ်ဒီနံၤကျၢၤဒီး မုၢ်ထူၣ်မုၢ်ဃ့ဘီဒီးပှၤနၤ, တကၠိဖိဘီဒီး, ဖါ, သထ့ဖုပှၢ်တဂၤန့ၣ် အပျဲၢ်အဘီၣ်န့ၣ် ဟဲခံဂၤနၤဧၢ, ဟဲခံဂၤနီၤ ဟဲညါကျိကျိ ဟဲညါပူၤပူၤပူၤဘီဒီး, ဟဲတုၤလၢအဝဲ, ဖါတံၢ်တဂၤန့ၣ်ဟံၣ်ဘီနီၤ ဖါတံၢ်ဆါဟံၣ်ဘီဒီး, ဟဲတကျိၤဝဲညါဒီး ကိးန့ၣ် ကျိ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  တၢ်ပှၤလၢညါခါဒီး အဝဲအသုမၤအကျဲန့ၣ် အိၣ်လၢညါဒၢးကိးဒံးနီၤ, အဝဲတကျိၤဝဲဒၣ်ညါဒၢးကိးဘီဒီး, ဖါတံၢ်အဝဲ, ဖါတံၢ်ဆါန့ၣ်, လဲၤအိးထီၣ်ဝဲကျဲတဘူၣ်ဘၣ်နၤဧၢ, အဝဲပျံၤဧါမးနီၤ, လဲၤအိးကျဲတဘူၣ်ဘီဒီး, တၢ်တဲနီၤ ပှၤဟဲတကျိၤကျဲအိၣ်ညါတကၠိဖိညါ တကၠိဖိဒီး အဖိမုၣ်န့ၣ်တဲဝဲဒၣ်, ဒီးပၢ်ဒီးပှၤဟဲတကျိၤကျဲန့ၣ် နတလဲၤအိးထီၣ်ကျဲဘၣ်လဲၣ်, တဲဒၣ်ဖိမုၣ်နီၤ ဘၣ်မၤယဲလဲၣ်, ပၢ်ဘၣ်လဲၤဖံးဘၣ်စ့ဒံး, ပၢ်စ့တအိၣ်ဘၣ်နီၤ မၤတဘၣ်ဘၣ်တၢ်အံၤ, တဘျီန့ၣ်နီၤ, အဝဲအဖိမုၣ်တဲအီၤနီၤ ပၢ်နီၤ, တဘၣ်လိၣ်ကိၢ်ဘၣ်လိၣ်ဂီၤဘၣ်တဲဒၣ်, တၢ်လၢအဝဲထံထီၣ်သ့န့ၣ် ထံထီၣ်သ့လီၤနီၤ အဖိမုၣ်န့ၣ်, တဲကဒီးဝဲယဲန့ၣ်ဝီဒီး, တဲကဒီးဝဲယဲန့ၣ်ဝီဝီဒီး, တၢ်တဲဒၣ်နီၤ အဝဲအပၢ်န့ၣ်လဲၤစံၣ်လီၤအီၣ်ဝဲဒၣ်ကျဲလီၤ. လဲၤစံၣ်လီၤအီၣ်ဝဲကျဲဝံၤဒီး, ဘီဒီးအဝဲ သထ့ဖုပှၢ်နီၤန့ၣ် အပျဲၢ်အဘီၣ်ခံဂၤန့ၣ်တဲဝဲဒၣ်, ဒီးတၢ်တနံၤညါအံၤဒီး နဘၣ်လဲၤဖံးဒီး ယကစၢ်အကျိၣ်အစ့ဒီး နတလဲၤဖံးဘၣ်လီၤ. မ့ၢ်နမ့ၢ်လဲၤဖံးန့ၣ်ကသံယီၤဧါ. အဝဲန့ၣ်တဲဒၣ်, တမ့ၢ်ဘၣ်ဖိဒိၣ်ဧၢ, အံၤဒီးဖါတံၢ်ဒီး ဆိကမိၣ်လၢဆါကျီၢ်ဆါပနၢ်ဒီး သၢနံၣ်တီၢ်ပူၤဒီး ကန့ၢ်က့ၤအမံၤ ကန့ၢ်က့ၤအယ့ဒီး တန့ၢ်တၢ်နီတမံၤ, ဆါန့ၢ်ဒီးအီၣ်လၢာ် ဆါန့ၢ်ဒီးအီၣ်လၢာ်, ဒီးဖဲဖါတံၢ်တၢ်ဆၢကတီၢ်နီတလါလီၤမးနီၤ, ဖါတံၢ်ကဆါလၢာ်ဝဲဒၣ်ကျီၢ်ပနၢ် အဝဲမ့ၢ်တူၢ်မ့ၢ်တလဲၤဒီး အဝဲဆီသ့ၣ်တဖၣ်အံၤ ဖါတံၢ်ကဆါလၢာ်ဝံၤဒီး ဖါတံၢ်ကလဲၤဖံးက့ၤဝဲဒၣ်မ့ၢ်လဲၣ် နကစၢ်စ့လီၤ, တဘၣ်လိၣ်ကိၢ်ဘၣ်လိၣ်ဂီၤဘၣ်, ဖဲဖါတံၢ်တၢ်ဆၢကတီၢ်နီတလါလီၤ. တဘျီန့ၣ် သထ့ဖုပှၢ်အပျဲၢ်နီၤက့ၤလီၤ. က့ၤဘီဒီး က့ၤတုၤလၢဟံၣ်ဘီနီၤ, က့ၤတုၤလၢအဝဲအကစၢ်ဟံၣ်ဘီဒီး တဲဘၣ်ဒီးအကစၢ်ဘၣ်ဃးအီၤတၢ်ဂ့ၢ်တၢ်ကျိၤဘီနီၤ, အကစၢ်န့ၣ်တဲဒၣ် အၢ လဲၤတဲအီၤန့ၣ် ယကဖံးတၢ်ဆၢကတီၢ်တလါလီၤ. တလါတီၢ်ပူၤ ယလဲၤ ယတၢ်တီၢ်ပူၤ မ့ၢ်တဖံးအဆံးဘၣ်န့ၣ် ယကလဲၤလၢယကစၢ်. တဘျီန့ၣ် အပျဲၢ်အဘီၣ်န့ၣ် စံၣ်ဒီးပှၤလဲၤလီၤ. လဲၤဘီဒီးနီၤ လဲၤတဲကျၢၤဘၣ်က့ၤဝဲဒၣ် မ့ၢ်လဲၣ် ပမ့ၢ်တဲလၢအချ့မးနီၤ, အဝဲလဲၤတဲကျၢၤဘၣ်က့ၤဝဲဒၣ် ဖါတံၢ်ဆါတဂၤန့ၣ် ဘၣ်ဃးဒီးအဝဲ တၢ်ဂ့ၢ်တၢ်ကျိၤဘီနီၤ အသုန့ၣ်က့ၤနီၤ က့ၤဘီဒီးပှၤနီၤ, မ့မ့ၢ်လၢဖါတံၢ်ဆါဒီး တၢ်ဆိကမိၣ်ဆိကမးအိၣ်ယၤပှဲၤပှဲၤခိၣ်နူာ်ကိးပူၤန့ၣ် ခိၣ်နူာ်ခီၣ်သၣ်ဃံန့ၣ် ကသဲးဖးမးလီၤ. ပှၤနၤမၤတသ့မၤတဘၣ်လၢၤဘၣ်နၤ အိၣ်ဝဲယဲန့ၣ် အိၣ်ယဲန့ၣ်နီၤ လဲၤဆါကျီၢ်လဲၤဆါပနၢ်ဒီး ပှၤတပှ့ၤလၢၤဘၣ် ဘၣ်မနုၤဃိလဲၣ်. ပှၤကညီလၢတဝီပူၤသ့ၣ်တဖၣ်နီၤဒီး ပမ့ၢ်ဘၣ်တဲန့ၣ် မၤသ့အီၣ်ဘၣ်တက့ၢ်ဒီးမုာ်ဝံၤဒီးနီၤ, အဝဲဘူၣ်ထီၣ်ဘူၣ်ဆီဝံၤဒီး တလိၣ်ပှ့ၤအီၣ်ပှ့ၤအီယံဘၣ်. အဃိသတးန့ၣ် ဖါတံၢ်ဆါန့ၣ်ဒီးပှၤနီၤ ဆါဂ့ၤဆါပူၤကီၢ်ဖိဒီး တန့ၢ်လၢၤဘၣ် ဒီးဆ့ၣ်နီၤဟီၣ်ဝဲတဂၤန့ၣ် တဲဝဲဒၣ် အ့ဒီး မုၢ်နံၤမုၢ်သီဒီးဘၣ်လံဒီး ကဘၣ်လဲၤဖံးန့ၢ်ဘၣ်ကျိၣ်ဘၣ်စ့ဒီး ဖံးတန့ၢ်လၢၤဘၣ်ဒၣ်ယဲ. ပှၤနၤ အဝဲဆ့ၣ်နီၤဟီၣ်ဝဲဒၣ်လၢ အဝဲပနၢ်ကရၢခီၣ်ထံးဘီနီၤ ပှၤနၤ တုၤမ့ၢ်လၢအဖိမုၣ်န့ၣ် နၢ်ဟူထီၣ်ဘီဒီး အဖိမုၣ်န့ၣ်ဟဲလီၤလၢအအိၣ်လီၤ. ဟဲလီၤလၢအအိၣ်ဘီနီၤ ပှၤနၤ အဖိမုၣ်တဲအီၤဒီး ပၢ်န့ၣ် နဘၣ်မနုၤနီၤဟီၣ်န့ၣ်, အ့ ဖိမုၣ်ဧၢ တဲလၢတဂ့ၤ, ပၢ်ဘၣ်လဲၤဖံးန့ၢ်ဘၣ်ကျိၣ်ဘၣ်စ့ ဖံးတန့ၢ်လၢၤဘၣ်. အံၤဒီးသထ့ဖုပှၢ်မ့ၢ်ဟဲဒီး အဝဲကမၤသံယၤဒ်တသ့ၣ်ညါလၢၤဘၣ်. ဟီၣ်ဝဲတဂၤန့ၣ်နီၤ ဟီၣ်ဝဲဒီးအဖိမုၣ်တဲအီၤနီၤ ပၢ်ဧၢနီၤ မၤတဘၣ် မၤစၢၤနၤတသ့ဘၣ်တၢ်အံၤ, မၤစၢၤနၤမ့ၢ်သ့ဒီး ကမၤစၢၤဝဲနၤတထံၣ်, အံၤဒီး တၢ်ဂ့ၢ်ကီကဲသးယဲဘီဒီး ပၢ်ဧၢနီၤ ဝံသးစူၤလီၤ ယမၤတသ့နီတမံၤဘၣ်. ဘီနီၤပၢ်တဲဒၣ် တလိၣ်ဘၣ်ဖိမုၣ် တဲဒၣ် ပၢ်ဘၣ်မ့ၢ်သံဒီး နမ့ၢ်အိၣ်ဝဲလီၢ်ခံဒီး အိၣ်မ့ၢ်မူနီၢ်ယဲ. ဟီၣ်ဝဲတဂၤန့ၣ်နီၤ လီၤကၢ်လီၤကု တုၤမ့ၢ်နီၤ တၢ်တဲဒၣ်ဟီၣ်ဘျဲဝံၤဒီးအပၢ်န့ၣ် တုၤလၢဟီၣ်ဝံၤပှၢ်နီၤဘၣ်ဒီး တၢ်လၢပှၤဟီၣ်တတဲာ်သးမ့ၢ်နီၤ အဝဲလီၤဘှံးမ့ၢ်နီၤ ဟီၣ်ဝဲမ့ၢ်နီၤ ဟီၣ်ဝဲဒီနံၤကျိာ်ဝံၤဒီး တၢ်တဲဒၣ်နီၤ ဖါတံၢ်ဆါန့ၣ် အဝဲလီၤဘှံးဝံၤဒီး အဝဲမံဝဲဖဲကျီၢ်ကရၢန့ၣ် တဘျီန့ၣ် အဖိမုၣ်ဒီးကစီၤထီၣ်ဒီး နီၢ်ပိာ်မုၣ်ဒီးကစီၤဝဲတန့ၢ်ဘၣ်. အဃိသတးန့ၣ် အဝဲဒုးလိာ်ဝဲဒၣ်ပၢ်ယၢ်န့ၣ်ဃဲနီၤ လၢကျီၢ်ကရၢခီၣ်ထံးန့ၣ် မ့ၢ်ပစိၤအ့ၣ်အတၢ်ဃၣ်ဖျါတဲတသ့လၢၤဘၣ်နၤဧၢ. တဘျီနီၤ တုၤမ့ၢ်လၢမုၢ်ဝါဝံၤဒီးပှၤနၤ မုၢ်လါဒ်လၢာ်လံ လါထီၣ်လၢဃၣ်ဃၢၤတသီအံၤဒီး လါလၢာ်ဝံၤဒီး တၢ်တဲဒၣ် ဖါတံၢ်ဆါန့ၣ်နီၤ မံဝဲဒၣ်နီၤ မံလီၤကၢ်လီၤကုနီၤ မံလီၤကၢ်လီၤကုဝံၤဒီး တၢ်တဲဒၣ်နီၤ အဝဲတနီၣ်သးဘၣ် တနီၣ်သးဝံၤဒီးနီၤ ဒီးအဝဲ မ့မ့ၢ်လၢအဝဲ သထ့ဖုပှၢ်နီၤ တဲ ဒီး လါလၢာ်လံဒီး လါထီၣ်တသီလံဒီး ပှၤတဂၤအံၤဒီး တဟဲဆၢန့ၢ်က့န့ၣ် မၤယဲလဲၣ်. တဘျီန့ၣ်ကိးဝဲဒၣ်လၢအပျဲၢ်အဘီၣ်နီၢ် လွံၢ်ဂၤယဲၢ်ဂၤဘီနီၤ စံၣ်ဒီးဘီလဲၤလီၤ. လဲၤဝဲတူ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  လဲၤထီၣ်ဝဲနီၤ ထီၣ်ဝဲလဲၤတုၤဝဲဒၣ်လၢအဝဲ ဖါတံၢ်ဆါတဂၤန့ၣ်အဟံၣ်ဝံၤဒီးနီၤ လဲၤဒီးကျိၤဝဲဒီးကျိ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  တဲကျိၤဝဲဒီးကျိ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  ပှၢ်နၤအပျဲၢ်န့ၣ်ဒီးကျိၤဝဲဒီးကျိဝံၤဒီး တဲဝဲဒၣ်ကဲ အဝဲသထ့ဖုပှၢ်တဲဒၣ်ပျဲပျဲပျဲ သးကယၤဒံး. ဘျီန့ၣ် သထ့ဖုပှၢ်န့ၣ် ယီၢ်ဝဲဒၣ်ကျဲန့ၣ် ကြဝ်နၤ ယီၢ်ဝဲဒၣ်ကျဲကြဝ်နီၤ ကျဲန့ၣ်အီၣ်သးညါခွါ ကျဲလီၤပှီၤလီၤကၠီၣ်ဒီး လီၤပှီၤလီၤကၠီၣ်ဝံၤဒီး အဝဲလဲၤဝဲနီၤ လဲၤဝဲ လဲၤဝဲဝဲလၢဖါတံၢ်ဆါန့ၣ် အကရၢဝံၤဒီး ထံၣ်ဒၣ်လၢဖါတံၢ်ဆါန့ၣ် မံနီၤဝဲလၢ အဝဲကျီၢ်ကရၢကပၤန့ၣ်ဃဲနၤ အီအီတဲဒၣ် ပှၤတဂၤအံၤကဲအံၤဟီမး အီသံးအီမ့ၤ တနီၣ်သူၣ်တနီၣ်သးလၢၤဘၣ် မံယဲဒ် ကဖ့ၣ်က့ကန့ၢ်ယဲလဲၣ် တဲဒၣ်. တဘျီန့ၣ် အဝဲလဲၤဝဲ လဲၤဘီဒီး အဝဲလဲၤလဲၤလဲၤဃီ ဖြီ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 ဘီနီၤ လဲၤထုးထီၣ်ဝဲဒၣ် အဝဲဖါတံၢ်န့ၣ်ယဲန့ၣ် ဖျိဝဲနၤနီၤ ဖါတံၢ်ယဲဖျိဝဲ ဖါတံၢ်န့ၣ် အဝဲသုးမုၢ်လိၣ်သးနၤ သုးမုၢ်လိၣ်သးက အဝဲသုးမုၢ်လိၣ်သး အဝဲမၤဘၣ်လိာ်သးဒီး အဝဲတကဆၢဒီး တဘျီန့ၣ် သထ့ဖုပှၢ်န့ၣ် အဝဲစိလိာ်သးဘီနီၤ လၢ်ဝဲဒၣ်အမဲာ်သၣ်န့ၣ်မး ဖၠါကနၤ လၢ်မဲာ်သၣ်ဖၠါဝဲဒီးပှၤနၤ အဝဲဖါတံၢ်ဆါန့ၣ်နီၤ ဖုးသံပျီၢ်ဂီၤ နီၣ်သူၣ်နီၣ်သးဝဲတဲဒၣ် အ့ ဒီးမတၤလၢ်ယမဲာ်သၣ်နၤ အဝဲဂဲၤဆၢထၢၣ် အဝဲဂဲၤဆၢထၢၣ်ပျူၤနၤ ဂဲၤဆၢထၢၣ်ပျူၤဝံၤဒီး အဝဲထံၣ်လၢသထ့ဖုပှၢ်နီၤ အဝဲတဲဒၣ် အစုန့ၣ် အဝဲဘါဝဲဒၣ်မဲာ်သထ့ဖုပှၢ်ဘိသ့အီၤ အ့ တဲဒၣ်ဒိၣ်ဖုနီၤ ဝံသးစူၤလီၤတဲဒၣ် ယဖ့ၣ်ဂ့ၤန့ၣ်က့တန့ၢ်ဘၣ်နီၤ ဝံသးစူၤလီၤ ဝံသးစူၤ ဝံသးစူၤ ဝံသးစူၤ. တဘျီန့ၣ်နီၤ သထ့ဖုပှၢ်န့ၣ်တဲဒၣ် ဒီးနတဲယၤဟီဒီး တလါတလါ ယဖ့ၣ်နၤထီၣ်ဆၢကတီၢ်နီၤ နဖ့ၣ်ယၤတန့ၢ်ယလဲၣ် အါ ယကမၤသံနဖဲယဲ သထ့ဖုပှၢ်န့ၣ်ပှံၢ်ထီၣ်မးနီၤ ပှံၢ်ထီၣ်ဝံၤဒီး အဖိမုၣ်န့ၣ်အိၣ်လၢဟံၣ်ပူၤန့ၣ် အဖိမုၣ်န့ၣ်အိၣ်လၢဟံၣ်ပူၤဝံၤနီၤ နၢ်ဟူဝဲဒၣ်လၢ အဝဲတၢ်ကလုၢ်န့ၣ်သီၣ်ပၢလၢပၢ်လၢ်လၢဟံၣ်ခီၣ်ထံးဝံၤနီၤ အဖိမုၣ်န့ၣ်ဟဲလီၤမးနီၤ ဟဲလီၤဝံၤဒီး အဝဲတဲဒၣ် အဝဲတဲဒၣ်ကိးဝဲဒၣ်ပၢ်နီၤ ဒီးပၢ်ဒီး အဝဲတၢ်ဂ့ၢ်တၢ်ကျိၤမၤမနုၤလဲၣ်တဲဒၣ် တၢ်မနုၤကဲထီၣ်သးလဲၣ်. တဘျီတုၤမ့ၢ်လၢအဝဲသထ့ဖုပှၢ်န့ၣ် နၢ်ဟူဝဲဒၣ်မ့ၢ်လၢ အဝဲ ဖါတံၢ်ဆါန့ၣ် အဖိမုၣ်ကလုၢ်မးနီၤ ဖးအဝဲမ့ၢ်လၢသထ့ဖုပှၢ်န့ၣ် ကွၢ်လီၤဝဲဒၣ်လီၢ်ခံဝံၤဒီး ထံၣ်ဝဲဒၣ်လၢမ့ၢ်လၢ ဖါတံၢ်ဆါတဂၤန့ၣ် အဖိမုၣ်မးနီၤ ပှၢ်နၤ တၢ်တဲဒၣ်နီၤ တုၤမ့ၢ်လၢနီၤ သထ့ဖုပှၢ်န့ၣ် ထံၣ်ဝဲဒၣ် ဖါတံၢ်ဆါန့ၣ် အဖိမုၣ်မးနီၤ ပှၢ်နီၤ အသးန့ၣ်တီၤန့ၣ် တူ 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 တူနီၤ အတၢ်အဲၣ်န့ၣ်နီၤ အသးန့ၣ်အီၣ်သးယါမးနၤ ခွါကနၤနၤ အဝဲအဲၣ်ဘၣ်ဝဲဒၣ်မ့ၢ်လၢ ဖါတံၢ်ဆါန့ၣ် အဖိမုၣ်နီၤ အဝဲကွၢ်ဝဲဒၣ်ဂ့ၤညါနီၤ တၢ်လီၤအဲၣ်လီၤကွံဘၣ်အီၤလီၤနီၤ. တဘျီန့ၣ်နီၤ အဝဲ သထ့ဖုပှၢ်န့ၣ်တဲဒၣ်အဝဲ ဖါတံၢ်ဆါန့ၣ် အဖိမုၣ်န့ၣ်တဲအီၤနီၤ တဲဒၣ်နီၤ တဘၣ်နီတမံၤဘၣ်နီၤ တဘၣ်နီတမံၤဘၣ် အဝဲယတဲနပၢ်ယဲလီၤ တဘၣ်နီတမံၤ တၢ်က့ၢ်ကဲထီၣ်နီတမံၤဘၣ်. တဘျီန့ၣ် အဝဲတဲနီၤ အဝဲတဲလၢနံၤယၤနီၤ အဝဲနံၤအီၤဘၣ်နီၤ အဝဲအသးတဒိၣ်အီၤလၢၤဘၣ် အသးတဒိၣ်အီၤလၢၤဘၣ်ဘၣ်ဒီး အဝဲတဲဒၣ်ဖါတံၢ်ဆါန့ၣ်နီၤ တဲဒၣ်ဒိၣ်ဖုဧၢနီၤ အဝဲခဲမုၢ်ဆ့ၣ်ဒီး နလဲၤလၢယဟံၣ်မးနီၤ နမ့ၢ်လဲၤလၢယဟံၣ်န့ၣ်နီၤ အဝဲယကတဲနၤဘၣ်ဃးဒီး တၢ်ဂ့ၢ်တၢ်ကျိၤတမံၤနီၤ. တဘျီန့ၣ် ဖဲန့ၣ်နီၤ ယဖ့ၣ်နၤလၢ ယဖ့ၣ်နၤလၢအဝဲစ့တကလးလၢထူခံဘိဒံးဒၣ် လၢဖဲထူနီၢ်ခံဘိ စ့တကလးလၢဖဲထူခံဘိန့ၣ် မ့ၢ်လဲၤယအိၣ်ခဲမုၢ်ဆ့ၣ်န့ၣ် တဘျီန့ၣ် အဝဲတဲဝဲယဲန့ၣ်ဘၣ်ဒီး အဝဲန့ၣ် ကွၢ်ဝဲဒၣ်လၢ အဝဲကွၢ်လီၢ်ခံဘိနီၤ ကွၢ်ဝဲဒၣ်လၢအဝဲမ့ၢ်လၢ ဖါတံၢ်ဆါန့ၣ်အဖိမုၣ်ဝဲနီၤ အဝဲနံၤအီၣ်ဃဲနီၤ နံၤအီၣ်ဃဲဝံၤဒီး အဝဲက့ၤနီၤ သထ့ဖုပှၢ်န့ၣ်က့ၤဝံၤဒီး သထ့ဖုပှၢ်န့ၣ်က့ၤဝံၤနီၤ ပှၢ်နၤ မ့မ့ၢ် ဖါတံၢ်ဆါန့ၣ်နီၤ အသးလီၤခုၣ်ညါမး အသးလီၤခုၣ်ညါမးတဝးနီၤ သးလီၤခုၣ်ညါမးတဝးဝံၤဒီးပှၢ်နီၤ အဝဲတဲဒၣ်ဖိမုၣ်န့ၣ် တဲဒၣ်ဖိမုၣ်နီၤ တၢ်ဘျုးဒိၣ်မးလၢနဟဲမၤပူၤဖျဲးပၢ်လီၤနီၤ မ့တမ့ၢ်နၤဘၣ်ဒီး ပၢ်ဒုးသံဖဲပနၢ်ကရၢခီၣ်ထံးလီၤ. တဲဒၣ်ပၢ်ဧၢနီၤ ပှၤတဲယဲန့ၣ်ဘၣ်တဲဒၣ် အံၤဒီးအဝဲ တထ့ဖုပှၢ်န့ၣ် တဲနၤကလီၤ တဲဒၣ်ဧၢနီၤ ခဲမုၢ်ဆ့ၣ်န့ၣ် အီၣ်မ့ၢ်လဲၤလၢအအိၣ်ဧါနီၤ ပဒီပုၢ်ပၢ်ခံဂၤလဲၤဝံၤဒီး အကဖ့လီၤဝဲကံတကျးလၢဖဲထူခံဘိ မ့ၢ်ကမၤယလဲၣ်ဒုးတသ့ၣ်ညါဘၣ်နီၤ ပၢ်ဒုးပၢ်သူၣ်တမုာ်သးတမုာ်က့ဘၣ် အဃိသတးန့ၣ်မၤတဘၣ်ဘၣ် ပကဘၣ်လဲၤနီၤ တအိၣ်ဝဲက့နီၤ ပမ့ၢ်ဘၣ်တဲလၢအချ့န့ၣ်နီၤ တုၤမ့ၢ်လၢမုၢ်ဝါဝံၤဒီး ဖါတံၢ်ဆါန့ၣ်မ့ၢ်နီၤ တၢ်တဲဒၣ်လဲၤနီၤ လဲၤဝဲလၢဖိမုၣ်လဲၤဝံၤနီၤ ပှၢ်နီၤ လဲၤဝဲလၢကျဲန့ၣ်နီၤ တဲဝဲဒၣ်တဲလီၤသးလၢဖိမုၣ်န့ၣ်နီၤ တဲဒၣ်ဖိမုၣ်ဧၢ အံၤဒုး တထ့ဖုပှၢ်တဂၤဒုး အီၣ်မ့ၢ်ပလဲၤအိၣ်ဒီးမ့ၢ်ကမၤဝဲကလဲၣ်နီၤ မၤတဘၣ်ဘၣ်နီၤ ပသးတမုာ်ဝဲဒီးသ့ၣ်ဒုးပဘၣ်လဲၤလီၤ ဒ်သိးဒီးအဝဲတထ့ဖုပှၢ်န့ၣ် အသးကမုာ်ဝဲဒီးပဘၣ်မၤလီၤနီၤ ဘၣ်မနုၤအဃိလဲၣ် ပဖ့ၣ်ဂ့ၤဝဲဒၣ်ကံတန့ၢ်ဘၣ်အဃိသတးန့ၣ် ပဘၣ်မၤလီၤ တဘျီန့ၣ် ဖါတံၢ်ဆါန့ၣ်လဲၤဝဲလၢဖိမုၣ်န့ၣ် လဲၤလဲၤဝံၤဒီး ပမ့ၢ်ဘၣ်တဲန့ၣ် အဝဲ လဲၤတုၤနီၤ လဲၤတုၤဝံၤဒီး လဲၤထီၣ်ဝဲဒၣ်လၢအဝဲ ဖါတံၢ် လဲၤထီၣ်ဝဲလၢနီၤ အဝဲတထ့ဖုပှၢ်ဟံၣ်ပူၤဒီး တချုးလၢလဲၤထီၣ်ဘၣ်န့ၣ်နီၤ ဖါတံၢ် အဝဲ တထ့ဖုပှၢ်န့ၣ်မ့ၢ်နီၤ အိၣ်ခိးဝဲဒၣ်အီၤလၢအဝဲဟံၣ်မဲာ်ညါန့ၣ် အိၣ်ခိးဝဲဒၣ်လၢဟံၣ်မဲာ်ညါဝံၤဒီး တဲဝဲဒၣ်လၢအဝဲ တဲဒၣ်ဒိၣ်ဖုဧၢ အံၤဒုးတဒံးဘၣ်တဂၤဘၣ် နဟဲလံဒုး ယကတဲနၤမ့ၢ်နီၤ ခဲနံၣ်န့ၣ်နီၤ နဟဲဒုး ယတဲယအၢၣ်လီၤပာ်နၤဝံၤလံမ့ၢ်နီၤ လၢမဟါန့ၣ် ယတဲနၤလၢနမ့ၢ်ဟဲယအိၣ်န့ၣ်နီၤ ယကဖ့ၣ်နၤ အဝဲ က့တကလးဒီး ထူခံဘိ ဖဲထူခံဘိမ့ၢ်ဧါ မ့ၢ်နီၤ အဝဲဖါတံၢ်ဆါန့ၣ်တဲဒၣ်မ့ၢ် ကဲနီၤအံၤ တချုးလၢယဖ့ၣ်နၤက့ဘၣ်န့ၣ် နကဘၣ်လိာ်ကွဲဝဲဒၣ် နဖိမုၣ်န့ၣ် ကဘၣ်လိာ်ကွဲဝဲဒၣ် game တခါမ့ၢ်နီၤ သုခံဂၤသုဘၣ်လိာ်ကွဲဒၣ် game တခါ ယဟံၣ်ကရၢၢ်ပူၤအံၤနီၤ အိၣ်ဝဲဒၣ်ဒီးလဲၢ်သ့ၣ်တဖၣ်အံၤအါမးလီၤ အိၣ်ဝဲဒၣ် အဝါဒီးသိခံမံၤလီၤ အဃိသတးန့ၣ်နီၤ ယကအီၣ်မၢနဖိမုၣ်န့ၣ် အဝဲဃုထၢဝဲဒၣ်လၢၢ်မ့ၢ်နီၤ ယကဟံးန့ၢ်ဝဲဒၣ်လၢၢ်အသိဒီးအဝါခံဖျၢၣ်န့ၣ်နီၤ ယကပၢလီၤဝဲဒၣ်လၢအဝဲ ဖဲထူခါညါအထၢၣ်ပူၤနီၤ ယကပၢလီၤဝဲဒၣ်လၢဖဲထူခါညါအထၢၣ်ပူၤန့ၣ် နဖိမုၣ်န့ၣ် ဘၢးထီၣ်ဝဲဒၣ်မ့ၢ်ဘၣ်လၢအသိန့ၣ် ကဘၣ်ဖျီသးဒီးယၤ ဘၢးထီၣ်ဝဲဒၣ်မ့ၢ်ဘၣ်လၢအဝါန့ၣ် ယကဖ့ၣ်လီၤက့ၤအဝဲမ့ၢ်လၢ က့တကလးဒီးဖဲထူခံဘိန့ၣ်နီၤ ဘျီန့ၣ် နကမၤလၢအိၣ်ဒီးယၤသ့ၣ်တဖၣ်န့ၣ် ယတဃ့နၤနီတဘးလၢၤဘၣ် ယကဖ့ၣ်လီၤက့ၤနၤခဲလၢာ်လီၤ တဘျီန့ၣ်နီၤ တဲဝဲဒၣ်ဂ့ၤလံ မၤ တဘျီန့ၣ်အဝဲ တထံၣ်ဖုပှၢ်န့ၣ်မ့ၢ်နီၤ အဝဲ ဃၣ်လီၤ ဃၣ်လၢချၢဘီနီၤ အဝဲဆိလီၤသးဘီဒီး အဝဲဟံးန့ၢ်ဝဲဒၣ်လၢၢ်န့ၣ် ခံဖျၢၣ်မ့ၢ်နီၤ ဖဲဟံးန့ၢ်ဝဲလၢၢ်ခံဖျၢၣ်န့ၣ်နီၤ ပမ့ၢ်ဘၣ်တဲန့ၣ် အဝဲဖါတံၢ်ဆါတၢ်ဖိမုၣ်တဂၤနီၤ ပမ့ၢ်ဘၣ်တဲန့ၣ် အခိၣ်နူာ်ဖျဲးယဲ အမဲာ်ချံလၢာ်လဲၣ်ယဲ အမဲာ်ချံလၢာ်ချ့ယဲ အဝဲကွၢ်ဝဲဒၣ်မနုၤလဲၣ် တထံၣ်ဖုပှၢ်တဂၤန့ၣ် ဟံးန့ၢ်ဝဲဒၣ်လၢၢ်န့ၣ်နီၤ ဟံးန့ၢ်ဝဲဒၣ်လၢအသူခံဖျၢၣ် ဟံးန့ၢ်ဝဲဒၣ်အသူခံဖျၢၣ်မ့ၢ်နီၤ ပၢန့ၢ်ဝဲဒၣ်လၢအဝဲထူဘိၣ်ထၢၣ်ပူၤန့ၣ်ဃဲ ပၢန့ၢ်ဝဲလၢထူဘိၣ်ထၢၣ်ပူၤဃဲဝံၤဒီး အဝဲတရူးဝဲကြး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 ဝံၤဒီး တဲဒၣ် ကဲအံၤ နဘၢးဒ် တၢ်လံၤမုၣ် ပကိးဝဲဒၣ်မ့ၢ်လၢဖိဒိၣ်မုၣ် နဘၢး မ့ၢ်တဘၣ်ဘၣ်န့ၣ်နီၤ မ့ၢ်ဘၣ်လၢအသူဒီး နကဘၣ်ဖျီသးဒီးယၤ မ့ၢ်ဘၣ်လၢအဝါဒီး နတလိၣ်ဖျီသးယၤဘၣ်နီၤ နကန့ၢ်ဘၣ်ခီလီ က့တကလးဒီးဖဲထူခံဘိ တဘျီန့ၣ်နီၤ တုၤမ့ၢ်တဲဘီဒီး အဝဲတရူးထီၣ်ဝဲဒၣ်မ့ၢ်လၢ အဝဲထူဘိၣ်ဘိၣ်န့ၣ် တရူးဝဲဒၣ် ပြူပြူပြူဘီဒီး အဝဲယိၤဃီၤဝဲစုဃဲနီၤ ယိၤဃီၤဝဲစုဃဲဘီဒီး ဖါတံၢ်ဆါတၢ်ဖိမုၣ်န့ၣ်နီၤ ဂီၤလီၤဝဲစုဃဲနီၤ ဂီၤလီၤဝဲစုဃဲဘီဒီး ထုးထီၣ်ဘီဒီး ထုးထီၣ်ဘီနီၤ အဝဲထုးထီၣ်ဘီဒီး အဝဲတၢ်လီၤ အဝဲဒ်သိးမၤဒ်သိးအစုတပျၢ်ဖိစၢ်န့ၣ်မ့ၢ်နီၤ အစုတပျၢ်လၢၢ်န့ၣ်လီၤ လီၤတဲာ်နီၤ လီၤတဲာ်ဘီဒီး လီၤတဲာ်လၢၢ်ကျါဘီဒီး လၢၢ်တကိးလၢၢ်လၢၢ်ဒ်သိးသိးဒီး လီၤတဲာ်ဘီဒီး အိၣ်အဝါဒီးအသူခံမံၤဒီး အိၣ်အဝါဒီးအသူခံမံၤဘီဒီး အဝဲ ဖါတံၢ်ဆါတၢ်ဖိမုၣ်န့ၣ်တဲဒၣ် တံၢ်ဧၢ အံၤဒီး ယစုတပျၢ်ယလၢၢ်လီၤတဲာ်မ့ၢ်နီၤ မ့ၢ်ယလၢၢ်ဒီးအဝါအသူဒီး ယတသ့ၣ်ညါဘၣ်. အဃိသတးဒီး အဝဲ လၢအဝဲနထူထၢၣ်ပူၤဟီန့ၣ် အကဲအယီၢ်မနုၤလဲၣ်. မ့မ့ၢ်အယီၢ်ဝါန့ၣ် မ့မ့ၢ်အယီၢ်ဝါန့ၣ် ဘၣ်သ့ၣ်ညါယဖီၣ်ဘၣ်အယီၢ်သူလီၤ. လၢနထၢၣ်ပူၤန့ၣ် မ့ၢ်အိၣ်အယီၢ်ဝါ အယီၢ်သူန့ၣ် ဘၣ်သ့ၣ်ယဖီၣ်ဘၣ်အယီၢ်ဝါ. တဘျီန့ၣ်နီၤ အဝဲ တထံဖုပှၢ်န့ၣ်နီၤ ပှံထီၣ်တၢ်ညါန့ၣ်နီၤ ပှံထီၣ်တၢ်ညါန့ၣ် မဲာ်ဂီၤနါဂီၤနီၤ တဲဝဲဒၣ်ဖိသၣ်မုၣ်တဂၤ ခိၣ်နူာ်ဖးဂ့ၤညါမး. တဘျီန့ၣ်နီၤ အဝဲ ဘူးထီၣ်ဝဲဒၣ်လၢၢ်လၢအဝဲထူဘိၣ်ထၢၣ်ပူၤနီၤ တထံဖုပှၢ်န့ၣ် ထုးထီၣ်ဘၣ်ဘၣ်လၢအသူနီၤ ဘၣ်လၢအသူဘီဒီး ဘီန့ၣ် အဝဲ ဖါတံၢ်ဆါန့ၣ် အဖိမုၣ်တဲဒၣ်နီၤ တဲဝဲဒၣ် တဲဒၣ် ဘၣ်ဒီး လၢၢ်လၢနထၢၣ်ပူၤဖျၢၣ်န့ၣ် အကဲဒၣ်အသူဒီး အလီၤတဲာ်တဖျၢၣ်န့ၣ် ကဲဒၣ်အဝါလီၤနီၤ အဃိသတးဒီး တဘၣ်လိၣ်ဖျီသးနၤဘၣ်နီၤ. တဘျီန့ၣ်နီၤ အဝဲသထ့ဖုပှၢ်န့ၣ် ပှံၢ်ထီၣ်ညါန့ၣ်နီၤ, ပှံၢ်ထီၣ်ညါဃဲဃဲကနၤ, ပှံၢ်ထီၣ်ဘၣ်ဒီးမၤတဘၣ်လၢၤဘၣ်နီၤ, တၢ်အၢၣ်လီၤအီလီၤအိၣ်ဘၣ်ဒီး တဘျီန့ၣ် အဝဲဘုးထီၣ်ဒၣ်စ့နီၤ တကလးလၢဖဲထွံၣ်ခံဝီနီၤ, ဖ့ၣ်လီၤဝဲဒၣ်ဖါတံၢ်ဆါဘၣ်နီၤ, တဘျီန့ၣ်ဖါတံၢ်ဆါန့ၣ်က့ၤနီၤ က့ၤဒီးသူၣ်ဝံၣ်သးညီနီၤ, တဘျီန့ၣ် က့ၤအိၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဘၣ်နီၤ, က့ၤမၤအီၣ်က့ၤဒၣ်မၤအီၣ်က့ၤဒၣ်နီၤ, တၢ်တဲပူဖိအံၤနီၤ ကတၢၢ်က့ၤဒၣ်ဖဲလီၤနီၤ. အဃိသတးန့ၣ်နီၤ ယတၢ်တဲပူဖိတဖျၢၣ်ဒီး မ့ၢ်အမုာ်တမုာ်ဒီး ယတဲတသ့ဘၣ်နီၤ. အဃိသတးန့ၣ် ယတဲဒုးဘၣ်သ့ၣ်ဒီး ကအိၣ်လၢအလီၤတဲာ်အိၣ်မးနီၤ, ကအိၣ်လၢအကမၣ်အိၣ်, ကအိၣ်လၢအသီဒိၣ်ထံၣ်အသီဆံးထံၣ်နီၤ. အဃိသတးန့ၣ်နီၤ ယတၢ်လီၢ်တတီၤကၤသ့ၣ်တဖၣ်န့ၣ် ဒုးနီၤ ယဃ့ကညးလၢ ပှၤကနၣ်ဖိသ့ၣ်တဖၣ်အံၤဒီး ကကွၢ်ကပၤက့ၤတၢ်ဂံၢ်စၢ်ဘါစၢ်မးနီၤ. ဒီးတကးဒံးဘၣ်နီၤ တၢ်တဲပူတဖျၢၣ်န့ၣ်နီၤ အကဲဒၣ် အဒိတဲာ်အိၣ်ဝဲနီၢ်ကီၢ်လီၤမးနီၤ. ဒီးယကတဲဒၣ်ဖဲတစဲးဖိနီၤ, တၢ်ဂ့ၢ်နီၢ်ကီၢ်ဝဲတခါမးနီၤ အကဲဒၣ်လၢကီၢ်ပယီၤပူၤ ပှၤဖါတံၢ်တဂၤန့ၣ် အဝဲန့ၣ် ဒ်သိးယတဲပူဖျၢၣ်နီၤ အကဲဒၣ် အဂ့ၢ်အကျိၤလီၤမးနီၤ. ဖါတံၢ်န့ၣ်လဲၤဃ့ဆိပှၤစ့န့ၣ်နီၤ အကဲဒၣ် တမ့ၢ်လၢအဝဲ အကန့ၢ်ဘၣ်ခီလီဘၣ်နီၤ, အကဲဒၣ်ပှၤဟံးပှၤအဲၣ်က့ၤဒၣ်ဖိမုၣ်မးနီၤ. ပှၤဟံးဝဲဒၣ်ကမၣ်န့ၣ် ပှၤဟံးက့ၤလၢအဖိမုၣ်, အဖိမုၣ်န့ၣ်ဘၣ်လဲၤကဲန့ၢ်ဝဲဒၣ်ပှၤမါဖိသၣ်မးနီၤ. အဃိသတးန့ၣ်နီၤ တၢ်တဲပူဒီးကတၢၢ်ဖဲလီၤနီၤ. အဃိသတးန့ၣ် ပကထံၣ်လိာ်သးလၢတၢ်တဲလၢခံတဖျၢၣ်မးနီၤ. အဃိသတးန့ၣ်နီၤ အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤကိးဂၤဒဲးနီၤ.